ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤလီၤ. တၢ်ဘျုးတၢ်ဖှိၣ်ဒိၣ်မး ဖိသ့ၣ်လံၤသ့ၣ်ဧၢ, တနံၤညါအံၤန့ၣ် ပထံၣ်ဘၣ်ကဒီး နီၢ်နီၢ်ဒီးတၢ် ပှၤဝဲပှၤတၢ်ဆၢကတီၢ်လၢချုးဝဲသ့ၣ်တဖၣ် ခီပညီဒီးရၤလီၤဝဲ အဝဲန့ၣ် ပာ်လီၤဝဲ ဖးဖျါထီၣ်ဝဲဒ်ဝံၤလၢာ်လံ. ဒီးဒ်သိးယတဲန့ၣ် တၢ်လၢကျီၢ်တဒုလၢပလဲၤပှ့ၤအီၣ်ဘျီန့ၣ်ဒီး ပလဲၤပှ့ၤအီၣ်တဂၤဃီ ပပှ့ၤအီၣ်တလၢာ်ဘၣ်, ဘၣ်လဲၤပှ့ၤအီၣ်ဂၤစဲးဂၤစဲးအဃိန့ၣ် ပှၤပီၣ်လီၤကျီၢ်န့ၣ် ပီၣ်လီၤဝဲဒၣ်အဃံအကွဲ ပလဲၤဟံးအီၣ်ဒီး ပဟဲက့ၤန့ၣ် ကျီၢ်တဒုဃီလီၤနာ်က့ဒီး ဘၣ်ဖီကမံၤဂၤမံၤ တနီၤန့ၣ် ဖီဆံၣ်ဘီထီၣ်ဝဲဒၣ်, ဖီဆံၣ်အူဆံၣ်ဘဲဆံၣ်အူဆံၣ်ဟဲန့ၣ်, တနီၤဖီစံဘျါ, ကၢ်သိးယၤန့ၣ် ကျီၢ်ညါန့ၣ် ယအီၣ်ဘဲခံကလုာ်လၢကၢ်အီၣ်မံမံတမံမံဒီး အဝဲန့ၣ် အီၣ်ဒီး အဖီအီၣ်ဒီးအလူန့ၣ်လီၤ. အဝဲန့ၣ်ကျီၢ်ညါယအီၣ်ဘဲ, တၢ်မ့ၢ်ကကျီၢ်ညါန့ၣ် အဝဲန့ၣ် အဝဲတဖိးလံသုတဒိၣ်ဘၣ်နာ်က့ယအီၣ်ဘဲယၤန့ၣ်လီၤ. ကဲ, တနံၤညါအံၤန့ၣ် လံာ်ပရၢသ့ၣ်တဖၣ်အံၤဒီး ပှၤ ပကဲဝဲကညီဖိကဒဲကဒဲန့ၣ် ဘၣ်ကွဲးန့ၢ်လိာ်သးလံာ် ဘၣ်မနုၤအဃိလဲၣ် ပတနၢ်ပၢၢ်လိာ်သးဘၣ်အဃိန့ၣ်, တဲလၢထးခိၣ်ဘ့ၣ်တနၢ်ပၢၢ်ဘၣ် ဘၣ်ဘၣ်လၢစုလီၤတံၢ်ဂီၤညါအံၤ, ဘၣ်ယူၤဃီၤစုတၢ်ကွဲးသ့ၣ်တဖၣ်, အဃိန့ၣ်န့ၣ် တပူၤပူၤအီၤဒီး အဝဲ ယထံၣ် တၢ်ခိၣ်နၢ်သ့ၣ်တဖၣ်န့ၣ်ဒီး တၢ်ဘၣ်တဲဝဲပှၤခးနၤလၢ မီထးဘျီန့ၣ် ဘၣ်က့ၤခးလီၤမီထးယ့ၣ်လီၤ မ့ၢ်ဧါ. ပှၤခးနၤလၢကျိကလံၤ နဘၣ်က့ၤခးကျိကလံၤ, ပှၤခးလၢတရံးဖိ နဘၣ်က့ၤခးလၢတရံးဖိလီၤ မ့ၢ်ဧါ. အဝဲသ့ၣ်လိၣ်ဘၣ်ဝဲကန့ၣ်ဒီး ယထံၣ်လံတၢ်ပတဲလံတၢ်ပပှၤကညီဖိတကလုာ်န့ၣ် ပတၢ်ဃူတၢ်ဖိးတအိၣ်ဘၣ်ဒီး ပတၢ်ကွၢ်လီၤက့ၤ ပတၢ်ဂံၢ်စၢ်ဘါစၢ်ဒၣ်ဝဲတအိၣ်ဘၣ်, ပတၢ်ဘှီလီၤပသးတအိၣ်ဘၣ်န့ၣ် ပတဲလၢပကလဲၤပၢထံပၢကီၢ်ပၢပှၤကလုာ်ဒ်လဲၣ်. တၢ်လၢနကပၢထံပၢကီၢ် တၢ်လၢပှၤတၢ်ကဟ့ၣ်သါပထံပကီၢ်န့ၣ် မ့ၢ်ဒၣ်ခိၣ်နၢ်လၢအဆီၣ်လီၤသးသ့ၣ်တဖၣ်အဂီၢ်လီၤ. တမ့ၢ်လၢခိၣ်နၢ်လၢပာ်ဒိၣ်ပာ်ထီပာ်ထီထီသးသ့ၣ်တဖၣ်အဂီၢ်ဘၣ်. သုမ့ၢ်ကွၢ်ကဒါက့ၤ KNU တၢ်လဲၤကျဲဒီး လဲၤဒၣ်ဝဲခဲခဲန့ၣ် KNU သ့ၣ်တဖၣ်န့ၣ် ဆီတလဲကွံာ်အမံၤလံ. အပူၤကွံာ်ဆီတလဲကွံာ်အမံၤလံ, အမံၤလၢ KNU န့ၣ် တမၤလၢၤဘၣ်. ဒုးအိၣ်ထီၣ်ကွံာ်ဝဲလၢ KGC, ခီပညီ KCC, KGC သ့ၣ်တဖၣ်န့ၣ် ဒုးအိၣ်ထီၣ်ကွံာ်ဝဲလံ. ဘၣ်ဆၣ်သနာ်က့ ကမၤဝဲဖျိဖျိဖျါဖျါလၢ KNU ဒီးယကတၢၢ်ကွံာ်အမံၤလီၤ, ဖျိဖျိဖျါဖျါန့ၣ် မၤဝဲတဘူးယ့ၣ်ဘၣ်. ဘၣ်ယိၣ်လၢပှၤကကတၢၢ်ထီၣ်ကတၢၢ်လီၤ. စံယိၤကရၢဖိဝဲၤကျိၤပိာ်အခံတအိၣ်ခဲလၢာ်ဒီး အဃိန့ၣ် ကဘၣ်မၤဝဲဒၣ်ကယီကယီ ပသ့ၣ်ညါ အဝဲသ့ၣ်တဖၣ်တၢ်ကူၣ်တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. အဃိန့ၣ် တပူၤပူၤတနံၤညါန့ၣ် ပထံၣ်ဝဲဒၣ်လၢ လံာ်ပရၢတဘ့ၣ်အံၤဟဲဝဲဒၣ်လၢ အဝဲန့ၣ် ယဆိကမိၣ်သးဟဲဒၣ်လၢ KTG ဧါ. အဃိန့ၣ်ဒီး လံာ်ပရၢတဘ့ၣ်န့ၣ် တၢ်ဂ့ၢ်တၢ်ကျိၤ KTG တမ့ၢ်ဘၣ် တၢ်ဂ့ၢ်ဝဲန့ၣ် ကီၢ်သူလ့ၤပဒိၣ်မ့ၢ်နီၤ, တၢ်တဘ့ၣ်ဃီန့ၣ် ကီၢ်သူလ့ၤပဒိၣ်ကွဲးလၢမဟါလံတဘ့ၣ်န့ၣ်. အဃိန့ၣ် လံာ်ပရၢတဘ့ၣ်အံၤန့ၣ် ယအဲၣ်ဒိးဖးဖျါထီၣ်က့ၤ, ဒီးယထံၣ်စ့ၢ်ကီးလၢ KTG ကွဲးဝဲတဘ့ၣ်က့ၤနီၤ, တၢ်တဘ့ၣ်န့ၣ်ဟီန့ၣ် ယကဃုဃုဘၣ်လီၤ. ကဲလံာ်တၢတဘ့ၣ်လၢ ကီၢ်သူလ့ၤ ခီပညီလၢ ပဒိၣ်သ့ ပဒိၣ်ကီၢ်သူလ့ၤပဒိၣ်ဒီးကီၢ်သူလ့ၤ ကိတိာ်ဝဲၤဒၢး အဝဲန့ၣ်ကီၢ်သူလ့ၤ ဒီးတၢ်ဂ့ၢ်တၢ်ကျိၤနီၤ, ယအဲၣ်ဒိးဖးဖျါဝံၤလီၤန့ၣ် ယကအဲၣ်ဒိးဖးတကုာ်ဝံၤန့ၣ် တဲတကုာ် ဖးတကုာ်တဲတကုာ် အိၣ်ဒီးခီပညီ, တၢ်လၢလံာ်န့ၣ် မ့ၢ်ဝဲဒၣ်တၢ်ကလုာ်ခံဖျၢၣ်တဖျၢၣ်လၢနကဘၣ်နဖးအီၤလီၤန့ၣ် နဘၣ်ကတိၤက့ၤ, ခီဖျိလၢပှၤတဂၤန့ၣ် တတဲဝဲဘၣ် ကွဲးဝဲအဃိန့ၣ် ပဝဲပဘၣ်ဖးဒီးကတိၤက့ၤ, ဖးအီၤလီၤန့ၣ် ပဲာ်ထံနီၤဖးကဒါက့ၤ အလီၢ်အိၣ်ဝဲဒၣ်န့ၣ်လီၤ. ကဲလံာ်အီၤန့ၣ်ဒ်လဲၣ် ဖဲလါအ့ဖြ့ၣ်မဟါက 11 သီ 2026 ဆူ တိၤတစွၤ ကွ့စး KNU နီၤ ကဘၣ်အိၣ်ဒီး space နီၤ သုမ့ၢ်ဒိလံာ်န့ၣ် မၤကရၢ space တစဲးဖိ, ပှၤတဒိးစဲးတဲဝဲဘၣ်တၢ်လၢလံာ်န့ၣ် အိၣ်ဒီး comma, အ full stop, အိၣ်ဒီးကွ့စး အိၣ်ဒီးကွ့ပ့ၤသ့ၣ်တဖၣ်န့ၣ် အ question mark သ့ၣ်တဖၣ်န့ၣ် ပဘၣ်မၤဝဲဒၣ် space လီၤတံၢ်လီၤဆဲးနီၤ, မ့ၢ်ဒိလံာ်လၢခံန့ၣ် တၢ်တခါန့ၣ် ပဘၣ်ပာ်သူၣ်ပာ်သးဒ်သိးလၢ ပဖးဒၣ်ရဲၣ်ဖးထီယါန့ၣ် တသ့ဘၣ်မးတၢ်လၢလံာ်န့ၣ်. ကဲတပူၤပူၤအီၤန့ၣ်ဒီး KNU ကညီဒီကလုာ်စၢဖှိၣ်ကရၢ ခိၣ်နၢ်ခဲလၢာ်, ဘျီန့ၣ်အဖီလာ်န့ၣ် ကဲဝဲဒၣ်ဒ်သိး KNLA KNDO ကညီဒီတကလုာ် အဝဲန့ၣ် ခိၣ်နၢ်သုးမုၢ်ဒိၣ်ခဲလၢာ်, တၢ်ကပီၤလီၤပံၤကပီၤလီၤပံၤဧါ, ယဘၣ်လီၤ. တပူၤပူၤန့ၣ် ဝံသးစူၤကနၣ်နီၤ, လါအ့ဖြ့ၣ် 9 သီ 2026, GOK ကီၢ်သူလ့ၤပဒိၣ်ခိၣ်နၢ်ဒိၣ်ထီ, ဒီးတၢ်မၤန့ၢ်ကီၢ်သူလ့ၤထံကီၢ်သဘျ့ ထံဖိကီၢ်ဖိခိၣ်ဂီၤကမံးတံာ် တၢ်ထံၣ်လိာ်အိၣ်ဖှိၣ်ဘၣ်ဃးတၢ်ဘၣ်ဂံာ်ဂုာ် အိၣ်ထီၣ်လၢ KNU KNLA KNDO ဒီး GOK KTLA အဘၢၣ်စၢၤ ခီဖျိတၢ်မၤန့ၢ်ကီၢ်သူလ့ၤ ထံဖိကီၢ်ဖိ ခိၣ်ဂီၤန့ၣ်လီၤ. တဲဝဲဒၣ် လၢတၢ်ပာ်လုၢ်ပာ်ပှ့ၤ ဘှါစဲမုၢ် ခီတဖိ တဖိလၢလီၤတဲပူနီၤ ခီတနီၤ, အဃိန့ၣ် ကွၢ်မုၢ်ကလံ ကလီၤတဲာ်လၢမုၢ်ကလံ ပံလ့ပံလ့နီၤ, လီၤတဲာ်ညါပူၤဧါ တၢ်အံၤ လဲၤတုၤဖဲလီၤ မၤဒ်န့ၣ်တဂ့ၤ လီၤပျံၤလီၤဖုးဒီး အိၣ်လီၤတဲာ်ယဲန့ၣ် ကျီဝဲလဲၣ်. ကဲ ဘျီန့ၣ်ဒီး လဲၤတုၤဖဲလီၤ အၢၣ်လီၤအီလီၤတၢ်ဂ့ၢ်ဘၣ်ထွဲဒီး တၢ်ဘၣ်ဂ့ၤဂူာ်လၢအမ့ၢ်ဝဲဒၣ်တၢ်မၤန့ၢ်ဝဲဒၣ်ခိၣ်ဂီၤအဂ့ၢ်န့ၣ်လီၤ. တၢ်ခါအံၤ ကဲ လၢဖးလီၤတကျိၤန့ၣ် GOK လၢအဘၣ်ဃးဒီးတၢ်မၤန့ၢ် ကီၢ်သူလ့ၤထံဖိကီၢ်ဖိ ခိၣ်ဂီၤအံၤ မ့ၢ်တၢ်မၤလၢထီၣ်ပှဲၤထီၣ်န့ၢ် ကီၢ်သူလ့ၤထံဖိကီၢ်ဖိ အတၢ်မိၣ်န့ၢ်သးလီအမ့ၢ်တၢ်သဘျ့ နီၢ်ကစၢ်တၢ်စံၣ်ညီၣ်လီၤပၢသးန့ၣ် န့ၢ်အဂီၢ် ဒီးကစၢ်တၢ်ပာ်ပနီၣ်လိာ်သးလၢအစိ ခီဖျိနီၢ်ကစၢ်ခိၣ်ဂီၤ ID ဒ်သိးဟီၣ်ခိၣ်ကသ့ၣ်ညါက့ၤပပှၤကလုာ်လၢပမ့ၢ်ကညီ ပကီၢ်မ့ၢ်ကီၢ်သူလ့ၤ ဒီးပမ့ၢ်ကီၢ်သူလ့ၤထံဖိကီၢ်ဖိန့ၣ်လီၤ. ပထံရူၢ်ကီၢ်သဲး တၢ်လဲၤကျဲ ပတၢ်ထံၣ်မ့ၢ်တလီၤပလိာ်ဘၣ်ဆၣ် ပသုတမၤထီဒါ ကမျၢၢ်ထံဖိကီၢ်ဖိ အတၢ်မိၣ်န့ၢ်သးလီ အတၢ်ဃုထၢတဂ့ၤအဂီၢ် တၢ်ကွဲးဃ့ထီၣ်ဒုးသ့ၣ်ညါ KNU KNLA KNDO ဒီး ခိၣ်နၢ်ဒိၣ်ထီတဖၣ်န့ၣ်လီၤ. တၢ်မၤန့ၢ်ကီၢ်သူလ့ၤထံကီၢ် အဝဲထံဖိကီၢ်ဖိခိၣ်ဂီၤတၢ်တိာ်တၢ်မုၢ်လၢ်နီၤ, တၢ်တိာ်တၢ်မုၢ်လၢ် တၢ်တထံၣ်န့ၣ် တၢ်ဂီၤခိၣ်အံၤ ပာ်ဖျါထီၣ်လၢပမ့ၢ်ကညီ ပကီၢ်မ့ၢ်ကီၢ်သူလ့ၤ, ခံန့ၣ် တၢ်ဂီၤခိၣ်အံၤ ပာ်ဖျါထီၣ်လၢပမ့ၢ်ကီၢ်သူလ့ၤအထံဖိကီၢ်ဖိ, သၢ တၢ်ဂီၤခိၣ်အံၤ မၤထီဒါထံကီၢ်တၢ်သိၣ်တၢ်သီတသ့လံၤတက့ၤဘၣ်န့ၣ်လီၤ. ဒ်ပစံးတၢ်အသိး တၢ်မၤကမၣ်ဟီၣ်ခိၣ်ဒီဘ့ၣ်ကွီၢ်မ့ၢ် တၢ်မူၤတၢ်ဘှီး, တၢ်တၤကျိၣ်တၤစ့, တၢ်အီၣ်ခိၣ်ဖးလၢ်ၡိ, တၢ်လံၣ်အီၣ်လီအီၣ်, တၢ်ဟုၣ်တၢ်ဘျၣ် တမျိးတမျာ်, တၢ်အမၤဆူၣ်မၤစိး, မၤဆါပယွဲၢ်, တၢ်မၤသံမၤဝီ, တၢ်ဆါလီၤအီၣ်သး, တၢ်ဆါအီၣ်ပှၤကူပှၤကညီ, တၢ်မၤအီၣ်မုၢ်ကျိၤဝဲၤကွာ်လၢတဖိးသဲစးဒီး တၢ်မၤကမၣ်ပှၤဂ့ၢ်ဝီခွဲးယာ်တဖၣ်န့ၣ်လီၤ. ကဲ ဖဲန့ၣ် ယစ့ဝံၤစါအီၤန့ၣ် စ့ဝံၤစါလၢ အကိးလၢဝဲတိၢ်နီၣ် တိၢ်နီၣ် တိၢ်နီၣ်တခါန့ၣ် ခီပညီ တၢ်ဝဲအံၤန့ၣ် တိၢ်နီၣ်တခါအံၤန့ၣ် မ့ၢ်ဝဲဒၣ်တၢ်ကလုၢ်တခါလၢ ပှၤသ့ၣ်တဖၣ်န့ၣ် ကဘၣ်လူၤထွဲမၤထွဲဝဲဒၣ်တိၢ်နီၣ်ဘျီန့ၣ် နဘၣ်ပလီၢ်သးလီၤ. နကဟးထံၣ်ဝဲဒၣ်တၢ်လီၢ်သ့ၣ်တဖၣ်န့ၣ် တိၢ်နီၣ် ချံခဲလၢာ်ပတုာ် ယန့ၣ်မ့ၢ်ခီပညီလၢ တၢ်ဟ့ၣ်ပလီၢ်ဒ်န့ၣ် ကဲ ယဲန့ၣ် ယဘၣ်သူၣ်ဘၣ်သးလၢတိၢ်နီၣ်တခါအံၤန့ၣ် ကတဲဝဲဒ်လဲၣ် ယတဖးဘၣ်လံာ်တၢ်နီတဘျီဒံးဘၣ်, ဒီး ပဖးလၢမဟါတဟါလံမး တၢ်တပူၤကွံာ်တသီခံသီလံမးနီၤ, တဘျုးသီလံမး, နာ်က့ ယအဲၣ်ဒိးက့ၤဖးကဒါက့ၤတနံၤညါအံၤဒီး ယအဲၣ်ဒိးက့ၤဖးကဒါက့ၤစ့ၢ်ကီး KTG အလံာ်စ့ၢ်ကီးလၢတနံၤညါအံၤလီၤ. တိၢ်နီၣ်တဲဝဲဒၣ် ကညီဖိတဂၤလၢ်လၢ်လၢအတသးလီပာ်ပနီၣ်လီၤက့ၤအသးလၢအမ့ၢ်ကညီ ဒီးအထံအကီၢ်မ့ၢ်ကီၢ်သူလ့ၤဘၣ်န့ၣ် တၢ်တဘၣ်မၤဆူၣ်အီၤဘၣ်. မ့ၢ်ထဲဒၣ်ပှၤလၢအသးအိၣ်ဒီးမၤန့ၢ်ဝဲတဖၣ်ဧိၤန့ၣ်လီၤ. အဝဲတခါအံၤမ့ၢ်ဝဲ တၢ်ဖံးတၢ်မၤတခါလၢ်လၢ်ဒီး ပှၤလၢသးဆူၣ်မး ဟဲနုာ်လီၤမၤ ဒီးဒ်သိးလၢပှၤကသးဆူၣ်အဂီၢ်န့ၣ် မူဒါအိၣ်လၢပှၤကဘၣ်တဲတၢ် ကဲတၢ်ဂီၤခိၣ်တခါအံၤန့ၣ် အဘူးအလဲပတတဲဘၣ်. တၢ်ဂီၤခိၣ်တခါအံၤန့ၣ် ဒ်သိးမုၢ်ကအိၣ်ဒီးတကွီၢ်သ့ၣ်တဖၣ် ဒ်သိးလၢ ကအိၣ်က့ၤဒီးသ့ၣ်ညါလီၤက့ၤပသးဒ်ပမ့ၢ်ကီၢ်သူလ့ၤ ဒ်သိးပကဲထံဖိကီၢ်ဖိတဂၤအသိးန့ၣ် ပကဘၣ်အိၣ်ဒီးပခိၣ်ဂီၤ တၢ်ဒ်န့ၣ်တဖၣ်န့ၣ် မ့ၢ်ဝဲဒၣ်တၢ် အဝဲန့ၣ်တၢ်မုၢ်လၢ် တၢ်မုၢ်လၢ် အဝဲန့ၣ် vision, hope ခီပညီတၢ်မုၢ်လၢ်အ goal ကဘၣ်အိၣ်ဝဲဒ်န့ၣ် ဘၣ်ဆၣ်သနာ်က့ဒီး ခီဖျိလၢတၢ်ဘၣ်ဂ့ၤဂူာ်လၢမဟါကၢၤန့ၣ် မ့ၢ်ထံဖိကီၢ်ဖိသ့ၣ်တဖၣ်အံၤန့ၣ် မၤ KNU ပှၤဂီၢ် မ့ၢ် KNLA ပှၤဂီၢ် မ့ၢ် KNDO ဖီၣ်သံဝဲဒ်န့ၣ် နီၢ်နီၢ်န့ၣ် တၢ်လၢဒဲကဝီၤပူၤမ့ၢ်ဂ့ၤ လၢသုးက့ကိးဘ့ၣ်ဒဲးအပူၤန့ၣ် KNU တအိၣ်ဒီးတၢ်ပာ်ပနီၣ်လၢ ပှၤသ့ၣ်တဖၣ်အံၤမ့ၢ်ယကရၢဖိ ပှၤသ့ၣ်တဖၣ်အံၤမ့ၢ်ကရၢဖိတမ့ၢ်ဘၣ်. KNU န့ၣ် အကရၢဖိမ့ၢ်တဲတၢ်ကတိၤလၢာ်န့ၣ် အကန့ၣ်ဒံး ပိာ်မုၣ်ကရၢအကရၢဖိဒံး သးစၢ်ကရၢပိာ်မုၣ်ကရၢန့ၣ် အါတက့ၢ်န့ၣ် အဘၣ်ဃးဘၣ်ထွဲဝဲဒၣ်ဒီးကီၢ်ရ့ၣ်ကီၢ်ဆၣ်သ့ၣ်တဖၣ်န့ၣ်အဃိန့ၣ်ဒီး ပိာ်မုၣ်ကရၢသ့ၣ်တဖၣ်န့ၣ် အကရၢဖိအါန့ၢ်ဒံး KNU န့ၣ် ပသမၢလီၤတအိၣ်ဘၣ်နီၤ. ကဲ okay တပူၤပှဲၤန့ၣ် တဲဝဲဒၣ် တၢ်ကလုၢ်မၤထွဲဒ်န့ၣ် တၢ်ကလုၢ်မၤထွဲတခါဒ်မၤသးလီၤပျံၤတစဲးဖိနီၤ. အဝဲန့ၣ် လါမး အသီ 30 2025 အဝဲဒၣ်တခါတၢ်ကလုၢ်မၤထွဲ ကညီဖိလၢဟီၣ်ခိၣ်ဒီတဘ့ၣ် ကညီထံရူၢ်ကီၢ်သဲး ဃုာ်ဒီးကညီသုးမုၢ်ဒိၣ်တဖၣ် တၢ်အိၣ်ဖှိၣ်ဖးဒိၣ်အပူၤနီၤ ထံၣ်ဘၣ်လၢကညီထံရူၢ်ကီၢ်သဲး တၢ်လဲၤကျဲ အိၣ်ခံဘိလၢအမ့ၢ် တၢ ကီၢ်သူလ့ၤထံကီၢ်သဘျ့, ခံ ကီၢ်သူလ့ၤ Federal Unit ကျဲခံဘိအံၤမ့ၢ်လၢတၢ်ထံၣ် တၢ်သး တၢ်ဘၣ်သးတလီၤပလိာ်အဃိ ဒ်သိးသုတကဲထီၣ်တၢ်ထီဒုၣ်ဒါ တၢ်ကူၣ်အၢမၤဟးဂီၤလိာ်သးလၢကညီဖိကဒဲကဒဲတဂ့ၤအဂီၢ် ပဆၢတဲာ်ဘိးဘၣ်ရၤလီၤ တၢ်ကလုၢ်မၤထွဲမ့ၢ်ဒ်အဖီလာ်အသိးအံၤန့ၣ်လီၤ. ကဲ တၢ်ကလုၢ်မၤထွဲနီၤ အဝဲမၤမ့ၢ်ကနၤတၢန့ၣ် တဲဝဲဒၣ် သုးမုၢ်ဒိၣ်တဂၤလၢ်လၢ် တဖုလၢ်လၢ်ထံၣ်ဝဲလၢ ကညီသုးမုၢ်ဒိၣ်ဒီးအတၢ်ကရၢကရိထံရူၢ်ကီၢ်သဲး ဆံးဆံးပျီပျီ တၢ်တိာ်ဖီလာ် တၢ်တိာ်ဖီတၢၣ် မ့ၢ်တၢ်လၢအဂ့ၤဒီးအမ့ၢ်အတီလၢ ကဖီၣ်လိာ်စု မၤသကိးတၢ်အဂီၢ်န့ၣ် တၢ်မၤပျံၤမၤဖုး နီၢ် မၤကီမၤခဲ ထီဒုၣ်ထီဒါ ကူၣ်အၢမၤသီမၤဟးဂီၤ လိာ်သးတသ့လံၤတက့ၤဘၣ်န့ၣ်လီၤ. ခံ အဝဲတၢ်ကလုၢ်နီၢ် သုတမၤထွဲဘၣ်သုဘျးလီၤဝဲန့ၣ် မၤမ့ၢ်မုာ်နီၢ် ယဲဒ်ယတပာ်ဘၣ်. ခံန့ၣ် ကမျၢၢ်ထံဖိကီၢ်ဖိတကလးလးလၢအသးအိၣ်ပာ်ပနီၣ်လိာ်အသးလၢအမ့ၢ် ကီၢ်သူလ့ၤထံကီၢ်သဘျ့ အထံဖိကီၢ်ဖိခိၣ်ဂီၤ ဒီးဆီၣ်ထွဲမၤစၢၤကညီသုးမုၢ်ဒိၣ်ဒီး အတၢ်ကရၢကရိထံရူၢ်ကီၢ်သဲး အတၢ်တိာ်ဖီၣ်တၢၣ်မ့ၢ်တၢ်လၢအဂ့ၤဒီး အမ့ၢ်အတီ တၢ်မၤပျံၤမၤဖုး မၤကီမၤခဲ ကူၣ်အၢမၤဟးဂီၤအဝဲသ့ၣ်တသ့လံၤတက့ၤဘၣ်န့ၣ်လီၤ. အဝဲတိၢ်နီၣ်ဃာ်နီၢ် သုပှၤလၢကူၣ်အၢကူၣ်သီသ့ၣ်တဖၣ်န့ၣ် တုၤဒၣ်လဲာ်လၢပှၤဘၣ်ကွဲးန့ၢ်က့ၤသုလံၤန့ၣ်ဒီး တနီၤနီၤန့ၣ် ပှၤတနၢ်ပၢၢ်ကညီကျိာ်ဘၣ်, ပှၤနၢ်ပၢၢ်လၢပှၤကညီဘၣ်ဘၣ်ဖးဝဲဒ်န့ၣ်လီၤ. ကဲ အတိၢ်နီၣ်အိၣ်ခံခါညါရၣ်ဧၢ တခါအံၤနီၢ်, တိၢ်နီၣ်ခံခါညါ ကနၣ်မ့ၢ်ထံ ကဲ တိၢ်နီၣ်တခါအံၤ ပကလဲၤလီၤလီၤ. ပှၤလၢတလူၤပိာ်တၢ်ကလုၢ်မၤထွဲတဂၤလၢ်လၢ် တဖုလၢ်လၢ် မ့ၢ်ပှၤလၢအမၤကမၣ်ကမျၢၢ်ထံဖိကီၢ်ဖိ ဒီးကညီအတၢ်ကရၢကရိထံရူၢ်ကီၢ်သဲး ဒီးအသုးမုၢ်ဒိၣ်တဖၣ်န့ၣ်လီၤ. အဝဲန့ၣ်လီၤ သုမၤကမၣ်တၢ်အိၣ်လံဘျီဒီး တၢ်စံၣ်ညီၣ်ကဘၣ်အဲၣ်လီၤ. သုးမုၢ်ဒိၣ်လၢအမၤသကိးတၢ်ဒီးပှၤမ့ၢ်ဂ့ၤ, ကမျၢၢ်ထံဖိကီၢ်ဖိလၢအဆီၣ်ထွဲမၤစၢၤပှၤမ့ၢ်ဂ့ၤ, သုမၤကီမၤခဲ ကူၣ်မၤဟးဂီၤ ပှၤကွဲးလံာ်ဟဲယဖးယဘၣ်တၢ်ဘှံးညါယသးဒီး ဒ်န့ၣ်အသိးကမျၢၢ်ထံဖိကီၢ်ဖိလၢအသးအိၣ် မၤန့ၢ်ကီၢ်သူလ့ၤထံဖိကီၢ်ဖိခိၣ်ဂီၤတဖၣ်စ့ၢ်ကီး သုမၤပျံၤမၤဖုး မၤကီမၤခဲ ဟံးဂ့ၢ်ဝီ ဖီၣ်ဃာ်ဒုးဃာ်မၤဆူၣ်မၤစိး မၤစဲးလီၤန့ၢ် မၤစဲးလီၤန့ၢ်ဆူၣ်အမံၤ ဒ်သိးသုကဟံးန့ၢ်အတၢ်ကမၣ်အဂီၢ်န့ၣ်န့ၣ်လီၤ. မ့ၢ်တၢ်မၤကမၣ်ကမျၢၢ်ထံဖိကီၢ်ဖိအတၢ်ခွဲးတၢ်ယာ် တၢ်မိၣ်န့ၢ်သးလီ အတၢ်ဃုထၢဘၣ်သးန့ၣ်လီၤ. မ်သုကထုးထီၣ်ပျၢ်ကွံာ်ပှၤလၢသုဖီၣ်ဃာ် ဒုးဃာ် မၤဆူၣ်မၤစိးအဝဲသ့ၣ်တဖၣ်န့ၣ် မ့ၢ်တၢ်ကွဲးဃ့ၢ်ထီၣ်ဒုးသ့ၣ်ညါဘၣ်သုန့ၣ်လီၤ. အဝဲန့ၣ်တိၢ်နီၣ်, အဝဲန့ၣ်တိၢ်နီၣ်တကုာ်န့ၣ်ဒ်ဖးထီကံ, သုဖီၣ်ဃာ်ပှၤဖိပှၤလံၤဒီး နမၤမ့ၢ်ဧါနီၤ, ထိၣ်ဒ့ၣ်ဒီးနဖီၣ်ဃာ်ဖိအဝဲဟဲလူၤအ့ၣ်နၤ, နမၤတဂ့ၤ ဆီဖိပံနာ်က့န့ၣ် နလဲၤဖီၣ်ဃာ်ဖိ အမိၢ်ပှၢ်ဟဲဖျါနၤ, မိၢ်ပှၢ်ဒူမးဘၣ်လၢဖိန့ၣ် နလဲၤမၤတဂ့ၤ. အဝဲတိၢ်နီၣ်ဒီးလၢခါတခါန့ၣ် အကဘူၣ်ကတၢၢ်လံ. သုးမုၢ်ဒိၣ်တဂၤလၢ်လၢ် တဖုလၢ်လၢ် ကမျၢၢ်ထံဖိကီၢ်ဖိတဂၤလၢ်လၢ်လၢ အသးအိၣ်မၤသကိးတၢ်ဒီး ဆီၣ်ထွဲမၤစၢၤ KNU, KNLA, KNU မ့ၢ်ဂ့ၤ တဲဝဲဒၣ် GOK, KTLA ဒီးပှၤလၢ အသးအိၣ်မၤန့ၢ်ကီၢ်သူလ့ၤထံကီၢ်သဘျ့ ကီၢ်သူလ့ၤ Federal Unit အထံဖိကီၢ်ဖိခိၣ်ဂီၤတဂၤလၢ်လၢ်, မ်ပသုတမၤကီမၤခဲ တြီမၤတံာ်တာ်အဝဲသ့ၣ်နီတဂၤတဂ့ၤ. မ့ၢ်ဒၣ်ပှၤကလုာ်ကညီဖိဒ်သိးသိးလီၤ. မ်ပကအိၣ်ဒီးတၢ်ပာ်အသးလဲၢ်အထီတက့ၢ်. အဂ့ၢ်ဒ်အံၤ, အဂ့ၢ်ဒ်အံၤ, ဘူးကတဲအဂ့ၢ်ဒ်အံၤ တၢ်အုၣ်က့ၤခီၣ်က့ၤဟီဒီး ကဲပပှၤကလုာ်ကူၣ်ဘၣ်တၢ်အၢမၤနး မၤတြီတပါ မၤသံမၤဝီ ခီဖျိဒုၣ်ဒါမီၤစိရိၤ အါန့ၢ်အါမးလံအဃိန့ၣ်လီၤ. မ်ပကသူၣ်ကညီၤသးကညီၤ တိစၢၤမၤစၢၤ ကဟုကယာ်က့ၤအဝဲသ့ၣ်တဂၤလၢပသနၢၣ်ဒၣ်ဝဲစုာ်စုာ်တက့ၢ်န့ၣ် မ့ၢ်ပတၢ်ကွဲးဃ့ၢ်ထီၣ်ဒုးသ့ၣ်ညါဘၣ်သုန့ၣ်လီၤ. ပှၤယသရၣ်ကွဲးဝဲ ကွ့စးကွ့ပ့း, ကွ့စးကွ့ပ့းဒ်အိၣ်ဖျၢၣ်လၢခံ, ကွဲးဒိတဲဝဲ KNU, KNLA, KNDO လီၤန့ၣ်ဒီး GOK, KTLA သၢဂၤန့ၣ် လံာ်ဝဲဒီးလံာ်ပာ်ကီး ကီၢ်သူလ့ၤ ကိတိာ်ဝဲဒီးကီၢ်သူလ့ၤ, ကီၢ်သူလ့ၤလဲၤလဲၤလီၤ. တပူၤပူၤန့ၣ် ကီၢ်သူလ့ၤလီၤ. တၢ်ခဲလၢာ်န့ၣ် ကဘၣ်မ့ၢ်ကီၢ်သူလ့ၤဒီး ခီန့ၣ် ယကလဲၤဖဲတကဲး ယကဃုဝဲဒၣ် ပှၤတဂၤဖဲလၢအဝဲန့ၣ် မ့ၢ်အိၣ်ဖဲအတၢ်ဂီၤ ပှၤဝဲလဲၤဘျီ ယကကွၢ်ဝဲဒၣ်ပှၤဝဲတကဲးဖိဒီး ယကဃု အလံာ်ပရၢအိၣ်တဘ့ၣ်ရၤလီၤဝဲဒၣ် တယံာ်တဘၣ်မတၤလၢ KTG နီၤ တၢ်နလုၢ်အီၣ်နသးလၢ အဝဲန့ၣ်အဂီၢ်ဒီး နကဲဝဲဒၣ်ပှၤ နစုပှၤကလုၢ် နဘၣ်ကဲပှၤကုၢ်န့ၣ် ပသးကညီၤက့ၤလၢပှၤသုးဖိသ့ၣ်တဖၣ်န့ၣ်ဒုးဒုးတပှၤ မ့ၢ်မ့ၢ်နဒုးဒုး နဒူဒုး နကဘၣ်ဆါ နဒူနတဆါဘၣ် နတကျၢၢ်ဘၣ်ဒီး ပှၤယါနၤလီၤ. ကဲ ပကလဲၤဒီးလၢ သုကွၢ်ယၤအိၣ်တဂၤ မ့ၢ်ယဖိဘျီလီၤတဲာ်ထုး ယကွၢ်က့ၤသုဘျီနီၤ အအိၣ်ဒံးနီၤ တၢ်ဘျုးတၢ်ဖှိၣ်နီၤ ဟဲကွၢ်ဆိဝဲကနီၤ ယကွၢ်သုတဖျါဒံးဘၣ် ကဲ ဘၣ်မနုၤဃိလဲၣ် ယဘ့ၣ်လီၤယမဲာ်က ကဲ လၢ KTG နီၤ ယသရၣ်ဖးဒိၣ်လၢ KTG, KTG နာ်က့န့ၣ် အဝဲသ့ၣ်တဖၣ်ကွဲးလံာ်နာ်က့ အဝဲန့ၣ် ယအဲၣ်ဒိးတဲအီၤန့ၣ် မ့ၢ်ဂ့ၤထီၣ်စဲးဖိသုကွဲးလံာ်သ့ၣ်တဖၣ်အံၤ မၤ space လဲၢ်ထီၣ်စဲးဖိ တၢ်ကတိၤတဝဲပှၤန့ၣ် ပတကျၢၤဘၣ်လံလၢနကိာ်ဖးပသ့ၣ်လံာ်က အုၣ်ထုးအတၢ် အုၣ်ထုးအတၢ်တနၤ ဘၣ်က့ၤထီၣ်က့ၤမိၤစိၤကၠိလၢ်လၢ်အိၣ်တၢ်ခါအံၤ ကဲ KTG နီၤ အဝဲန့ၣ် အိၣ်ဒီးအ reference number ကနၤက့ တၢ်န့ၣ် KTG န့ၣ် 2026 ဝးဝး 1 ထံဂီၤန့ၣ်အိၣ်ဝံၤ April 15 သီ 2026 ဆူကညီကလုာ် ဒီကလုာ်စၢဖှိၣ်ကရၢ KNU ခိၣ်နၢ်သ့ၣ်တဖၣ် KNLA KNDO ကညီသုးမုၢ်ဒိၣ်ခဲလၢာ် ထံဂီၤန့ၣ် တၢ်ဂ့ၢ်တၢ်ကွဲးဃ့ကညးတၢ်ကွၢ်ဆူၣ်ဒီးတၢ်သးကညီၤလၢ KTLA ပှၤမၤတၢ်ဖိတဖၣ်အဂီၢ် ပဝဲကညီဖိလၢအအိၣ်လၢကီၢ်ကၠီၣ်တဲၣ်ပူၤလၢအမ့ၢ် KTG လၢအအိၣ်သူၣ်လီၤအသးလၢကညီဖိတဖၣ်အကစၢ်သ့ၣ်တဖၣ် ပအဲၣ်ဒိးပာ်ဖျါထီၣ်တၢ်ဃူ တၢ်ယူးယီၣ်ပာ်ကဲ တၢ်အဲၣ်တၢ်ကွံဆူပပှၤကလုာ် ပပှၤကညီခိၣ်နၢ်သ့ၣ်တဖၣ် ဒီးပအဲၣ်ဒိး ဃ့ကညး ကဃ့သကွံာ်ကညး တၢ်ဂ့ၢ်လၢအဘၣ်ဃးဒီးတၢ်မၤတံာ်တာ် တၢ်ဟ့ၣ်ပလီၢ်မၤပျံၤမၤဖုးဒီး တၢ်ဖီၣ်န့ၢ်ပပှၤကလုာ်လၢအဂုာ်ကျဲးစၢး ဆီၣ်ထွဲဝဲဒၣ် ဒုးအိၣ်ထီၣ်ကီၢ်သူလ့ၤထံဖိကီၢ်ဖိတၢ်ဂီၤခိၣ်သ့ၣ်တဖၣ်အဖီခိၣ်န့ၣ်လီၤ. ပဝဲကညီဖိတဖၣ်အံၤ မ့ၢ်ပှၤသ့ၣ်တဖၣ်လၢ အအဲၣ်တၢ်ဃူတၢ်ဖိး ပာ်လုၢ်ပာ်ပှ့ၤလိာ်သးန့ၣ်လီၤ. မ့မ့ၢ်ဧါ ပအိၣ်ဆိးတၢ်လီၢ်မ့ၢ်လီၤဆီလိာ် သးဘၣ်စၢ် ပတၢ်မ့ၢ်တၢ်န့ၣ် မ့ၢ်တၢ်တမံၤဃီန့ၣ်လီၤ. လၢတၢ်န့ၣ်အဃိ ယဃ့ကညးဘၣ်ပခိၣ်ပနၢ်လၢ KNU သ့ၣ်တဖၣ် ကအိၣ်ဒီးတၢ်ဆိကမိၣ်လၢအတီ ဒီးတၢ်နၢ်ပၢၢ်ပပှၤကလုာ် ထံဖိကီၢ်ဖိသ့ၣ်တဖၣ် ဒီးခီပညီဖဲန့ၣ် ပကမၤချ့ထီၣ်စဲးဖိ ဘျီန့ၣ်ဒီး လၢကတၢၢ်န့ၣ် တၢ်ဃ့ထီၣ်အံၤ တမ့ၢ်တၢ်တခါလၢကဒုးအိၣ်ထီၣ်တၢ်နၢ်ပၢၢ်ကမၣ်လိာ်သးဒီးတၢ်ထံၣ်ကမၣ်လိာ်သးဘၣ်. မ့ၢ်ဒ်သိးကျဲတဘိလၢပဃုဒီးပကမၤစၢၤလိာ်ပပှၤကညီဖိကဒဲကဒဲအဂီၢ်န့ၣ်လီၤ. အဃိ ပမုၢ်လၢ်လၢပခိၣ်ပနၢ်သ့ၣ်တဖၣ် ကဆိကမိၣ်တၢ်လၢအဂ့ၤလၢအထီလၢပပှၤကလုာ် အတၢ်မၤပျံၤမၤဖုးအီၤမ့ၢ်ဂ့ၤ, တၢ်ဖီၣ်တံၢ်အီၤမ့ၢ်ဂ့ၤ တဖၣ်အံၤမ့ၢ်ဂ့ၤအဖီခိၣ်န့ၣ်လီၤ. ပနာ်သပှၢ်ကတၢၢ်လၢပပှၤကလုာ် တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်နၢ်ပၢၢ်လိာ်သးအံၤ ကစၢဖှိၣ်ဆူတၢ်မၤနၢၤဖီတၢၣ်လီၤ. လၢတၢ်ယူးယီၣ်ပာ် လၢတၢ်ယူးယီၣ်အပူၤ အဝဲန့ၣ် KTG အိၣ်ခ့န့ၣ် ဂ့ၤလံတခါ ကဲ ဖဲအံၤန့ၣ် ပဖးလီၤပာ်နုာ်ခိၣ်နူာ်ပူၤလၢာ်လံ, အဒ့အတြၢ်သ့ၣ်တဖၣ်န့ၣ် အိၣ်လၢခိၣ်နူာ်ပူၤလၢာ်လံ. တၢ်ပတဲလံနီၤ တၢ်ပပှၤကလုာ်ကညီဖိန့ၣ် ပအိၣ်အါဒံအိၣ်အါဂၤ ဒီးတၢ်ကစီၣ်ဒီး ပမ့ၢ်ကွၢ်လၢကီၢ်လၤဝါတၢ်ကစီၣ်သ့ၣ်တဖၣ်နာ်က့န့ၣ် ထံဒိၣ်ကီၢ်လဲၢ်သ့ၣ်တဖၣ်နာ်က့န့ၣ် လီၤပျံၤလီၤဖုးမး ဒီပုၢ်ဝဲၢ်ဧၢ, တညီဘၣ်ဒ်န့ၣ်အသိး ပပှၤကလုာ်နာ်က့ ကၠုလီၤသးတထံၣ်ထံၣ်အါယၤကဲလီၤအဝဲ ဒီး မ့မ့ၢ်ဒ်သိးပှၤန့ၣ် တၢ်ဂ့ၢ်တၢ်ကျိၤန့ၣ် ရှဲရှဲဖိလီၤ. တၢ်ဃ့ထီၣ်လၢ KNU န့ၣ် ခီပညီကဆိကမိၣ်တၢ်လၢ KTLA အတၢ်မၤကျဲ ဒီး KTLA တၢ်မၤကျဲဒီး ပမ့ၢ်ကွၢ်ကဒါက့ၤဖးဂ့ၤညါမး, တမ့ၢ်လဲၤတ့ထီၣ်ဃဲသဲယိၣ်, တမ့ၢ်ဟးတ့ထီၣ် casino, တမ့ၢ်ဟးတ့ထီၣ်အကၠါတၢၢ်ကၠါဖၠးနီၣ်အယိၣ်နီတဖျၢၣ်, ဆီကပူၤယိၣ်, မဲာ်တဲးလဲးယိၣ်, ကဆီယိၣ်, ပနၢ်ယိၣ်, ကျီၢ်ယိၣ် အိၣ်ပှဲၤဖျၢၣ်လဲၣ်, KTLA တ့ထီၣ်ဝဲန့ၣ် နီတဖျၢၣ်ဘၣ်, ပှၤဒိအီခိၣ်လိာ်ယိၣ်အိၣ်ပှဲၤဖျၢၣ်လဲၣ် တအိၣ်နီတမံၤဘၣ်နီၤ. ပှၤမၤန့ၢ်ဝဲဒၣ်ထံဖိကီၢ်ဖိတၢ်ဂီၤခိၣ်တဂၤ မ့ၢ်တၢ်တခါလၢအရ့ဒိၣ်ကတၢၢ်လၢ ပကဘၣ်ထုးဖျါထီၣ်က့ၤပပှၤကညီဖိ အတၢ်ပာ်ပနီၣ်သး တၢ်ဃူတၢ်ဖိး အဝဲမ့ၢ်တၢ်ဂီၤခိၣ်တခါ ယၤကီၢ်သူလ့ၤယူၤထီၣ်သး, နီၣ်တယၢ်န့ၣ်ယူၤထီၣ်သးလံ, နာ်က့နီၣ်တယၢ်ယူၤထီၣ်သးနာ်က့န့ၣ် တၢ်လီၢ်အါတီၤ, နီၣ်တယၢ်တနီၤနာ်က့န့ၣ် အတူၢ်ဧိၤအစ့ဧိၤလီၤ. အဃိန့ၣ် ပဝဲပှၤကညီဖိသ့ၣ်တဖၣ်အံၤန့ၣ် တၢ်တဲဝဲလၢပကဘၣ်ပာ်ပနီၣ်လီၤပသး, ယၤယမ့ၢ်ကီၢ်သူလ့ၤ, ကဲ, နဲမ့ၢ်ဒီးနမ့ၢ်ကီၢ်သူလ့ၤ, ယဲနာ်က့နမ့ၢ်ကီၢ်သူလ့ၤ, အဝဲသ့ၣ်တဖၣ်မ့ၢ်ကီၢ်သူလ့ၤ, ပကဘၣ်ပာ်ပနီၣ်လိာ်ပသးတဂၤဒီးတဂၤ. ထံဖိကီၢ်ဖိသ့ၣ်တဖၣ်န့ၣ် ပဆိကမိၣ်ဒီးဝဲနာ်က့ ပဟဲဘၣ်လၢဒဲကဝီၤပူၤ, ပဒိၣ်ထီၣ်လၢဒဲကဝီၤပူၤ, ပဒိၣ်လၢတၢ်ပၢၢ်ဆၢပူၤ, မၤနၢၤပျီလီၤပှီၤ, တၢ်ပၢၢ်ဆၢတဟးဂီၤဘၣ်, နာ်က့န့ၣ် ပဝဲသ့ၣ်တဖၣ်န့ၣ် ပနုာ်လီၤကဒါက့ၤဆူ ဒဲကဝီၤပူၤ ပအီၣ်က့ၤဒဲကဝီၤတၢ်အီၣ်, တုၤလၢပဟဲလၢ ထံချၢကီၢ်ချၢတက့ၢ်လီၤ. သးပ့ၤနီၣ်တသ့နီတဘျီဘၣ် တၢ်အိၣ်မူတခါန့ၣ် လီၤဒၣ်လၢတၢ်ပၢၢ်ဆၢအဟီၣ်ကဝီၤပူၤနာ်က့န့ၣ် ခိၣ်နၢ်သ့ၣ်တဖၣ်လၢအတၢ်ပာ်သူၣ်ပာ်သးသ့ၣ်တဖၣ်န့ၣ် ပသ့ၣ်ညါထွဲဒီဒူၣ်ဒီထၢလီၤ. ပှၤဂၤတဲမ့ၢ်ဂ့ၤ, တၢ်ပဲာ်ထံနီၤဖးသ့ၣ်တဖၣ်မ့ၢ်ဂ့ၤ, ခိၣ်နၢ်လၢအိၣ်မူဒံးသ့ၣ်တဖၣ်မ့ၢ်ဂ့ၤန့ၣ် အိၣ်ဝဲဒၣ်န့ၣ်လီၤ. အံၤတနီၤနီၤ ခဲခဲန့ၣ် သုဘၣ်ပာ်သူၣ်ပာ်သးခဲတခါလၢ ပယီၤတၢ်ကစီၣ်သ့ၣ်တဖၣ်န့ၣ် တၢ်ဂီၤမူလၢအပူၤကွံာ် 2009, 2008, 2009 လၢ BGF အတၢ်ဂီၤမူသုးခိၣ်ဆံၣ်သူးသ့ၣ်တဖၣ်န့ၣ်ဧါ, က့ၤမၤသီထီၣ်က့ၤဝဲဒၣ်, က့ၤဒုးထံၣ်က့ၤဝဲတၢ်ကမၣ်သ့ၣ်တဖၣ်န့ၣ်, ဘျီန့ၣ်ဒီးပၢနုာ်ဝဲဒၣ်သုးခိၣ်ကျၢၢ် ဘိးဘျးတၢ်ဂီၤမူသ့ၣ်တဖၣ်လီၤ ကွဲးလီၤဝဲဒၣ်လၢ အဝဲသ့ၣ်တဖၣ်လဲၤထံၣ်လိာ်သး တၢ်လီၢ်တၢ်ကျဲန့ၣ် ခီပညီတဲဝဲဒၣ်တဘၣ်ခဲလၢာ်ဘၣ်, အဝဲအဲၣ်ဒိးမၤဟးဂီၤဝဲဒီး အဲၣ်ဒိးဒုးထံၣ်ဝဲတၢ်ထံၣ်လၢကမၣ်သ့ၣ်တဖၣ်န့ၣ် အိၣ်ဝဲဒၣ်န့ၣ်လီၤ. လါယနူၤအါရံၤ 19 သီ 2004 န့ၣ် ပသ့ၣ်ညါသု သုးခိၣ်ကျၢၢ်ဘိမၠးအိၣ်လၢကံၢ်မဲန့ၣ် အဝဲန့ၣ် မတၤလဲၣ် ဗိုလ်မှူးစၢမ်ပှ့ၣ်သ့ၣ်တဖၣ်န့ၣ် ဟဲ ဒီးဟဲထံၣ်လိာ်သးလၢသုးခိၣ်ကျၢၢ်ဘိမၠးလၢကလဲၤဆူဝ့ၢ်တကူၣ် ဖဲန့ၣ်သုးခိၣ်ကျၢၢ်နဒါန့ၣ် ဘၣ်မူဘၣ်ဒါလၢအဝဲန့ၣ် ကဘၣ်ကတိၤကျိၤထံတၢ်, အဝဲကတိၤကျိၤထံန့ၢ်တၢ်လၢကီၢ်ကၠီၣ်တဲၣ်တကပၤ, ဝံၤဘျီန့ၣ်ဒီးလဲၤလၢန့ၣ်တကပၤအီၤန့ၣ်ဒီး ပှၤပိာ်အခံဒီဒူၣ်လီၤ. ပှၤဒိၣ်တၢ်ဂီၤမူန့ၣ် အဝဲန့ၣ်သုးခိၣ်ကျၢၢ်စံလ့ၣ် အဝဲဟံးဝဲဒၣ်တၢ်မၤပနီၣ်သ့ၣ်တဖၣ်န့ၣ် သရၣ်မၤနၢၤ, ပှၤလဲၤတဘျုးဒံးတဘျုးဂၤ သုးခိၣ်ကျၢၢ် Johnny, အဝဲန့ၣ်ဖု ဒ်လဲၣ်ပတံဘိၣ်စိစိ, အဝဲန့ၣ်ကီၢ်ကစၢ်န့ၣ်စိ လဲၤက့ၤ, ပဒိၣ်ကွဲးထူဝ့လဲၤက့ၤ, ဖုထ့မီ လဲၤဒီဒူၣ်ထၢ 2004 န့ၣ် လဲၤ, လၢမနုၤလဲၣ် လဲၤလၢအဝဲသ့ၣ်တဖၣ်န့ၣ် လဲၤဒ်သိးလၢကကတိၤဝဲဒၣ် ပံခါယါစဲးလၢအမ့ၢ်အတီ, နဲနအိၣ်လၢလီၢ်က့ၤ, မ့ၢ်သုမ့ၢ်ဘၣ်န့ၣ် နကဘၣ်က့ၤခဲလၢာ် ပယီၤန့ၣ် ခီဖျိလၢတၢ်ဂ့ၢ်တၢ်ကျိၤန့ၣ် အဝဲသ့ၣ်ညါဝဲဒၣ်သုးခိၣ်ကျၢၢ်ဘိမၠးဒီး မ့ၢ်ပှၤလၢအခိၣ်ကိးနၢ်ကိး ဒ်တကးဝဲခဲအံၤ ပှၤတဲလၢ ပှၤပျးတၢ်ဂီၤလီၤဒီး သုးခိၣ်ကျၢၢ်နဒါဆ့ၣ်နီၤဆ့ၣ်နီၤလၢပယီၤတဲဝဲဒၣ်, ဒီးပယီၤဟဲတုၤလၢကီၢ်ကၠီၣ်တဲၣ်ပူၤ နထံၣ်သးပယီၤ ဆက်ဆံရေး ဒ်ကဘၣ်အိၣ်က့ၤသ့ၣ် ပှၤကညီတမ့ၢ်ဧါ, တၢ်အပၢ် တမ့ၢ်အဝဲဒၣ်အပၢ် အဝဲဒၣ် ဒ်သိးအသ့အသိးဒီး ကဘၣ်မၤန့ၢ်ဝဲတၢ်မၤလၢအပၢ်မၢန့ၣ် တမ့ၢ်ဧါ, ပဘၣ်နၢ်ပၢၢ်ဒ်န့ၣ် အဃိန့ၣ်တနီၤနီၤန့ၣ် ပှၤတနၢ်ပၢၢ်ဘၣ်အဃိန့ၣ် မ့ၢ်ဧါ ပှၤပယီၤဖိတနီၤန့ၣ် တနၢ်ပၢၢ်ဘၣ်, 2004 န့ၣ် ဘၣ်တဘၣ်တအိၣ်ဖျဲၣ်ဒံးဘၣ် တၢ်ပၢၢ်ဒီးခဲလွံၢ်, နအိၣ်ဖျဲၣ် 2004 ဒုန့ၣ်န့ၣ် အဝဲန့ၣ် နကအိၣ်လံခဲခဲန့ၣ် 20 တဘျဲၣ်ဖိဒံးလီၤ ပှၤဒုန့ၣ်, အနၢ်ပၢၢ်တၢ်မနုၤ တနၢ်ပၢၢ်နီတမံၤဘၣ်. အဃိန့ၣ်န့ၣ် ပဝဲပနၢ်ပၢၢ်နီၤ တၢ်အိၣ်သးသ့ၣ်တဖၣ်အံၤ ပသ့ၣ်ညါကကၠီဒီး ခီဖျိလၢ ပပှၤကလုာ်ကညီဖိသ့ၣ်တဖၣ် ပတၢ်မိၣ်န့ၢ်သးလီန့ၣ် ပတဲလၢကီၢ်သူလ့ၤ, ဘၣ်ဆၣ်သနာ်က့န့ၣ် ပတၢ်လဲၤကျဲပခီၣ်ခါတမ့ၢ်ကီၢ်သူလ့ၤ, ကီၢ်သူလ့ၤတဘ့ၣ်န့ၣ် အိၣ်ထီၣ်ပာ်စၢၤနဲလၢန့ၣ်တကပၤ ဒီးကီၢ်သူလ့ၤတဘ့ၣ်န့ၣ် နဲနအိၣ်ထီၣ်ပာ်စၢၤလၢတက့ၢ်, ကီၢ်သူလ့ၤတဘ့ၣ်န့ၣ် နဲနအိၣ်ထီၣ်ပာ်စၢၤလၢတဆီ ယကလဲၤဆိလၢအဂၤတဘ့ၣ် တန့ၢ်ဘၣ်ဒီး တၢ်လၢကီၢ်သူလ့ၤတၢ်မၤန့ၣ် ပဘၣ်မၤဝံၤမၤတဲာ်က့ၤအီၤ, ဒ်သိးပှၤဖဲးလီၤဃုာ်လီၤ. နဖဲးဃုာ်န့ၣ် နဘၣ်ဖဲးတုၤလၢအဝံၤလီၤ. န့ၣ်ဧါ, ပှၤဖဲးဃုာ် ပှၤဒွဲၣ်ဃုာ် ပှၤဆိၣ်ဃုာ် ပှၤလိၣ်ဃုာ် ပှၤသူၣ်ဘု ပှၤသူၣ်ဟု, လၢကတီၢ်ဒၣ်ဝဲန့ၣ် နကအီၣ်ဘၣ်ဘုတတိၢ်န့ၣ် ဟဲပၢၢ်ထီၣ်ဝဲဒၣ်န့ၣ် ကီကီခဲခဲလီၤ. ဒ်သိးနၤတဂၤနတၢ်အိၣ်မူန့ၣ် နဟဲပၢၢ်ထီၣ်နာ်က့ နဟဲပၢၢ်ထီၣ်ကီကီခဲခဲလီၤ. အဃိန့ၣ်န့ၣ် ယထံၣ်ဝဲဒၣ်လၢပ တၢ်အိၣ်သးခဲခဲန့ၣ် ဖးကီ, ဖးကီလၢပဝဲကညီဖိသ့ၣ်တဖၣ်န့ၣ် ပတလီၢ်ကီတၢ်ဃူတၢ်ဖိးဘၣ်. ပမ့ၢ်လီၢ်ကီန့ၣ် ခးလိာ်သး ခးသံလိာ်ဝံသး, မၤမုၢ်ကျိၤဝဲၤကွာ်သ့ၣ်တဖၣ်နာ်က့န့ၣ် မၤန့ၣ်ဆီၣ်ဘၢလိာ်သး, တဲလိာ်သးလၢတၢ်သိၣ်တၢ်သီ အဲၣ်လိာ်သး မၤဆီၣ်လၢထွဲလိာ်သးတမ့ၢ်ဘၣ်. အဲၣ်ဒိးထုးလိာ်သး အဲၣ်ဒိးပြၢလိာ်သး, ပဝဲပှၤကညီဖိကဒဲဒဲန့ၣ် တမ့ၢ်လၢပဘၣ်ပြၢသးကွၢ်တမ့ၢ်ဘၣ်. ပှၤစံၣ်အိၣ်နာ်က့လၢကကွဲၢ်လၢကကွဲၢ် ကါအိၣ်နာ်က့လၢကိၢ်လၢကထိ ယဲတကယုၢ်စဲးဘၣ်. ပှၤမနုၤဃိလဲၣ် ပှၤသ့ၣ်တဖၣ်ဝဲပတမ့ၢ်ပလီၢ်ကီတၢ်ထူးတၢ်တီၤသ့ၣ်တဖၣ်န့ၣ်, နဝဲပလီၢ်ကီလၢပပှၤကလုာ်န့ၣ် ကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး မၤသကိးလၢအဂ့ၤကတၢၢ်, လၢမ့ၢ်အီၣ်ဘၣ်န့ၣ် အီၣ်ဘၣ်ဒ်သိးသိး မ့ၢ်ဘၣ်မၤန့ၣ် မၤဒ်သိးသိးဒ်န့ၣ်, အံၤပခိၣ်ပနၢ်တနီၤန့ၣ် အီၣ်ဘၣ်လဲၤလိၤ မ့ၢ်ပနၢ်ပၢၢ်အီၣ်, ကျီၢ်ဒုးယီၢ်ဘုဒုး လၢဘုဒုးဘၣ်အီၣ်ဘုလီၤ ယီၢ်ဘုဘၣ်အီၣ်ဘုလီၤ မ့ၢ်ဧါ. ဘၣ်ဆၣ်သနာ်က့ဒီး အီၣ်လၢမ့ၢ်တၢ်ယဲၢ်သ့ၣ် အီၣ်လီၤဘုတယီၢ်ဘုလၢာ်လီၤဒၣ်, ပဘုကဝံၤဒၣ်တခါညါအံၤ, အဃိန့ၣ်န့ၣ် တၢ်လၢဃုာ်ပှၤဖဲးလီၤဝဲအမၤမၤတုၤလၢအဝံၤ, ကီၢ်သူလ့ၤဘၣ်အိၣ်သယုၢ်အိၣ်သညိန့ၣ် နံၣ် 70 ဘျဲၣ်လံ, တဝံၤတတဲာ်လၢၤနီတမံၤဘၣ် ခီဖျိလၢမနုၤ တၢ်နၢ်ပၢၢ်လိာ်သးတအိၣ်ဘၣ်. ခီၣ်ခါအီၤန့ၣ် တၢ်ပညီဒ်ပကလဲၤလၢကီၢ်သူလ့ၤတၢ်မၤနၢၤဖီတၢၣ်, ဟဲတုၤလၢခံကီၢ်သူလ့ၤတၢ်မၤနၢၤဖီတၢၣ်န့ၣ် ကဲက့ၤလၢကီၢ်သူလ့ၤ unit ကီၢ်သူလ့ၤကီၢ်ကး ပကလဲၤကီၢ်ကးထီၣ်ဝဲဒၣ်ကီၢ်သူလ့ၤ ပကလဲၤဘျးစဲထီၣ်ကီၢ်သူလ့ၤလၢ ပှၤဆ့ကၤလိၤ ပှၤဟဲထိၣ်ပှၤလိၤန့ၣ် ထိၣ်ပှၤဃၢ်အိၣ်ဒၣ်ဝဲ တလိၣ်လၢနလဲၤအိၣ်လၢ ထိးဃၢ်ဘၣ်, ဆီဃၢ်ကျီၢ်အ့ၣ်ဃၢ်တလိၣ်လဲၤအိၣ်ဖဲန့ၣ်ဘၣ်. ကျီၢ်အ့ၣ်ဃၢ် ပနၢ်အ့ၣ်ဃၢ်န့ၣ် ပှၤဟးအီၣ်ဘဲ ပှၤအသးပှၢ်အီၣ်ယံၤပှၤန့ၣ်, တလိၣ်လၢဘၣ်လဲၤကဲထီၣ်ဘၣ်. မ့မ့ၢ်လၢထိၣ်ပှၤအ့ၣ်ဃၢ်န့ၣ် ထိၣ်ပှၤအ့ၣ်ဃၢ်ဒၣ်ဝဲ ခီဖျိလၢပဟးဘျးကဲထီၣ်ယါန့ၣ်အဃိန့ၣ်န့ၣ် ခဲခဲန့ၣ် လၢပထံလီၢ်ကီၢ်ပူၤ ပပှၤကလုာ်ပၢတၢ်ကျါန့ၣ် မ့ၢ်တဂၤလဲၣ်အံၤ မၢ်မိၢ်တဲဝဲယါလဲၣ်, မၢ်မိၢ်နာ်က့န့ၣ် အဝဲနာ်က့န့ၣ် တမိာ်က့လီၤ, တတဲဒီးလဲၤတဲဘၣ်မး တၢ်အဝဲကဲပှၤကညီဒီး ဘၣ်ဆၣ်နာ်က့ တမ့ၢ်လၢဒိၣ်ထီၣ်ဘၣ်လၢတၢ်ပၢဆှၢပူၤဘၣ်န့ၣ် တနၢ်ပၢၢ်တၢ်ပၢဆှၢဘၣ်. အဝဲနၢ်ပၢၢ်ဝဲလၢကအဲၣ်ဒိးဟ့ၣ်မၤစၢၤတၢ် တဲဒၣ်ဝံၤ ဃ့က့ဝံၤ မၤစၢၤလီၤဝံၤန့ၣ် ပှၤဘၣ်ကနၣ်ကလုၢ် အဝဲတၢ်ရဲၣ်တၢ်ကျဲၤန့ၣ် ပှၤဘၣ်ကနၣ် ပှၤမ့ၢ်တကနၣ်ဘၣ်န့ၣ် ပှၤသ့ၣ်စးဖီဘၣ်လံမး လၢညါက့ၤသရၣ်ဖးဒိၣ်သ့ၣ်တဖၣ်တဘျုးဂၤ ကဒၣ်ဝဲဒၣ်န့ၣ် နာ်က့န့ၣ် အတၢ်န့ၣ်တဘၣ်ခဲလၢာ်ဘၣ်မး တၢ်ကမၣ်အိၣ်က့ၤ အံၤဒ်သိးခဲန့ၣ် တဲဝဲဒၣ် ပှၤဒုးတၢ်ခဲ ပှၤသံသ့ၣ်တဖၣ်န့ၣ် ပယီၤလီၤ တဲဝဲဒၣ်, NUG ပှၤလီၤ တဲဝဲဒၣ် ပနဂၤလီၤကဲ ခိၣ်နၢ်သ့ၣ်တဖၣ်န့ၣ်လီၤ တဲဝဲ မၤအီၣ်တၢ်မူၤတၢ်ဘှီး ပၣ်ဃုာ်ဒီး KNU ပၣ်ဃုာ်ဒီးမနုၤဒုး ကၠီပြၣ်သၣ် KNU တဲဆၢပူၤဧါန့ၣ်, မၢ်မိၢ်တဲလီၤန့ၣ် KNU လဲၤတဲဆၢပှဲၤဂၤလီၤ တတဲဆၢနီတဂၤ, တၢ်တဒၣ်လၢပယီၤကျိာ်ဟးဟးဒီး မ့ၢ် KNU လဲၤ comment ပှဲၤဂၤလီၤ. မ့မ့ၢ်ဒ်သိးကညီဖိဒ်သိး ပှၤမ့ၢ်တဲတၢ်ဂၤကဲကဲန့ၣ် သုဟဲတဲဟးဂီၤဒၣ်, သုဟဲတဲဆိဒၣ် မနုၤဒ်အဘဲညါကွံာ်ကွၢ် တၢ်လၢပကဘၣ်ထိၣ်ပဖံဘၣ်ခိၣ်န့ၣ် ဘၣ်ထိၣ်လၢပယီၤမီၤစိရိၤ, တၢ်လၢပကူၣ်ဘၣ်ကူၣ်သ့န့ၣ် ပတဲဒၣ်န့ၣ် ပဘၣ်ကူၣ်ဘၣ်ကူၣ်သ့လၢပယီၤမီၤစိရိၤ, တမ့ၢ်လၢနဘၣ်ကူဘၣ်ကူသ့ နဘၣ်ဟဲပျးနီၤ နစိကမီၤ ယတၢ်ထူးတၢ်တီၤ ယတၢ်သ့တၢ်ဘၣ်ယလီၢ်ယလးလၢ ထံဖိကီၢ်ဖိလၢနပှၤကလုာ်ကဒဲဒဲ တလိၣ်ဟဲပာ်တၢ်တဒူၣ်န့ၣ်ဘၣ်. ဝဲပတကလိၣ်ကီတၢ်တဒူၣ်န့ၣ်ဘၣ်. မ့မ့ၢ်လၢပယီၤမီၤစိရိၤမဲာ်ညါန့ၣ် အဝဲပှၤန့ၣ်တဲမးတဘူၣ်ဘၣ် ပယီၤမ့ၢ်တဲန့ၣ် အိၣ်ဘံ ဟုတ်ကဲ့ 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 ဝံၤဟဲက့ၤလီၤန့ၣ်မး ဟုတ်ကဲ့ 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 သးပ့ၤနီၣ်က့ၤတၢ်အိၣ်မူအိၣ်ဂဲၤ. အဝဲန့ၣ်ပခိၣ်ပနၢ်တၢ်ဖံးတၢ်မၤ တမ့ၢ်ဧါ. လၢခံလီၤန့ၣ် အဲၣ်ဒိးထိၣ်ဝဲဒၣ် အဝဲအစိကမီၤန့ၣ် ပျးထီၣ်ဝဲလၢထံဖိကီၢ်ဖိ သုထံၣ်အံၤ သုမ့ၢ်တကနၣ်ပကလုၢ်ဘၣ်န့ၣ် နသုဝဲသ့ၣ်တဖၣ်အံၤန့ၣ် ပကဟ့ၣ်သုတၢ်ကမၣ်လီၤ. စီၤမဲာ်ကးပိာ်မၤထီၣ်ထံဖိကီၢ်ဖိသ့ၣ်တဖၣ်န့ၣ် တဘၣ်လီၤထီၣ်ပူၤဘၣ် ဒုးလီၤထီၣ်ပူၤ ဟ့ၣ်တၢ်ကမၣ်သ့ၣ်တဖၣ်န့ၣ် အမျိုးမျိုးလီၤ. ညိၣ်စုညိၣ်ကီၢ်သ့ၣ်တဖၣ်လၢထံဖိကီၢ်ဖိသ့ၣ်တဖၣ် ဒ်သိးခဲအံၤန့ၣ် လံာ်ပရၢလၢဟးထီၣ်လၢပူၤကွံာ်တၢ်ကွဲးဝဲလံာ်န့ၣ် ယထံၣ်တၢ်ဃီ ခိၣ်နၢ်သ့ၣ်တဖၣ်ပာ်ဖျါထီၣ်ဝဲ ယသးဖးဖျါနာ်က့ ပာ်ဖျါထီၣ်ဝဲအါလံမး. အါဘျီဒီး ဆိကမိၣ်သးလၢ okay နာ်က့တနံၤအံၤထံၣ်လီၤလၢ KTG ကွဲးဒီးဝဲန့ၣ် လီၤဂာ်လၢတၢ်န့ၣ်တဘၣ်ဂီၢ်ဘၣ်အဃိန့ၣ်ဒီး ယအဲၣ်ဒိးဒုးလီၤတဲဝဲဖဲ တၢ်လၢပကဘၣ်မၤလီၤမၢ်ကွံာ်န့ၣ် ပတဲလံ တၢ်ပာ်ဒ့ၣ်ပာ်ကမၣ်လိာ်သး KTLA န့ၣ် အမူဒါတမ့ၢ်လၢဘၣ်ပာ်ဒ့ၣ်ပာ်ကမၣ် KNU ဘၣ်. KNU န့ၣ် အမူဒါတအိၣ်လၢကဘၣ်ပာ်ဒ့ၣ်ပာ်ကမၣ် KTLA ဘၣ်. ဘၣ်ဆၣ်သနာ်က့ KTLA အတၢ်မၤဘၣ်သ့ၣ်တဖၣ်န့ၣ် KNU မ့ၢ်ဘၣ်တူၢ်လိာ်န့ၣ် ကဘၣ်တူၢ်လိာ်ဝဲ. KNU န့ၣ် အတၢ်မၤဘၣ်သ့ၣ်တဖၣ် တမ့ၢ်တၢ်မၤဘၣ်လၢပပှၤကလုာ်ကီၢ်သူလ့ၤတၢ်ဘျၢခိၣ်သ့ၣ်ဘၣ်. KNU န့ၣ် အဲၣ်ဒိးလဲၤဝဲဒၣ်ဆူကီၢ်လၢအဘျးစဲထီၣ်သး ကီၢ်စၢဖှိၣ်တဘ့ၣ်န့ၣ် ဘၣ်ဆၣ်သနာ်က့န့ၣ် ပယီၤမီၤစိရိၤမ့ၢ်တလီၤတီၤဘၣ်န့ၣ် နကလဲၤလၢကီၢ်စၢဖှိၣ်တဘ့ၣ်န့ၣ် နကမုၢ်လၢ်တဃၣ်ညါအံၤဧါ. ပကဘၣ်မၤဝံၤမၤတဲာ်က့ၤ ပကီၢ်သ့ၣ်တဖၣ်လၢမ့ၢ်ကီၢ်သူလ့ၤ ပကစၢ်ဘၣ်ပာ်ဂၢၢ်ပာ်ကျၢၤ ပာ်ပနီၣ်ဝံၤ အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးလီၤန့ၣ် ပကဘၣ်ဃ့ထီၣ်လီၤဘျီန့ၣ် ဃ့ထီၣ် ပအိၣ်ဃူဃူလံတၢ်ဃူတၢ်ဖိးန့ၣ် အရ့ဒိၣ်ကတၢၢ်လၢပကဘၣ်ဃ့ထီၣ်တၢ်. ပယီၤမီၤစိရိၤန့ၣ် ပျံၤဝဲလၢပကဃ့ထီၣ်ကီၢ်သူလ့ၤလီၤ. အတပျံၤလၢကဃ့ကယံာ်ပံၤန့ၣ် မနုၤဒုးဘၣ်ဘၣ်. ကယံာ်ပံၤန့ၣ်အိၣ်လံ. အဃိန့ၣ် ဘၣ်ဃးဒီးကီၢ်သူလ့ၤန့ၣ် ပယီၤမီၤစိရိၤန့ၣ် ပျံၤဝဲလၢပကဃ့ထီၣ်လီၤ. အဝဲသ့ၣ်တဖၣ်ဘၣ်ယိၣ်ဝဲဒ်န့ၣ်အဃိန့ၣ် မၤလီၤပြံမၤလီၤပြါ တီၢ်ပြံတီၢ်ပြါဝဲဒၣ်ပပှၤကလုာ်န့ၣ် တဖုတဖုလၢသုတသးပ့ၤနီၣ်လီၤ ဒီးလၢသုကသ့ၣ်နီၣ်ထီၣ်က့ၤကီၢ်သူလ့ၤအဂီၢ်ညီညီတဂ့ၤန့ၣ် သးပ့ၤနီၣ်ကွံာ်အီၤ. မၤဝဲဒၣ်လၢမုၢ်ကျိၤဝဲၤကွာ်, မၤဝဲလၢထံရူၢ်ကီၢ်သဲး, ဟ့ၣ်ဝဲလၢဒုးယၤတကပၤ, လၢနတကပၤန့ၣ်မၤစၢၤဝဲ, လၢယတကပၤန့ၣ်တမၤစၢၤလၢၤဘၣ်, ခီပညီဟးဂဲၤဝဲဒၣ်မ့ၢ်မ့ၢ်ပၤပၤလီၤ. တၢ်သ့ၣ်တဖၣ်န့ၣ်မ့ၢ်ဒၣ်ပယီၤတၢ်ဂဲၤလိာ်ကွဲလီၤ. ဘၣ်ဆၣ်သနာ်က့ ပဝဲပှၤကညီခိၣ်နၢ်သ့ၣ်တဖၣ်အံၤန့ၣ် ပထိၣ်ပပံအခိၣ်ဒ်သိးပတဲန့ၣ် ပဘၣ်ထိၣ်လၢပယီၤ, ပယီၤန့ၣ်မ့ၢ်ဆၣ်အိၣ်တဖျၢၣ်ဝဲနာ်က့ ပကမၤတဖျၢၣ်အံၤ မ့မ့ၢ်လၢပှၤကလုာ်ကျါဆၣ်အိၣ်တဖျၢၣ် သုတဒူၣ်န့ၣ် ဆၣ်အိၣ်တဖျၢၣ်ခံဖျၢၣ်မ့ၢ်စီၤယုစီၤပီဘၣ်လဲၣ် ဘၣ်ယၤကွံာ်ပှၤ တဲဘျီန့ၣ် မၢ်မိၢ်တဲဝဲထံၣ်န့ၣ် KNU ခိၣ်နၢ်မုၢ်ဂၤပတဲန့ၣ် အကလုၢ်အိၣ် နာ်က့ပတအဲၣ်ဒိးဒုးကနၣ်ဘၣ် ကိးဃါတၢ်ယဲန့ၣ် တကဲထီၣ်တၢ်အဲၣ်ဘၣ် ကိးဃါတၢ်ယဲန့ၣ်တညီဘၣ် ဘၣ်ကနၣ်ကစုဒုဟုၣ်တဂၤလီၤ. မၢ်မိၢ်တဲဒၣ်န့ၣ် အဘၣ်ဒုးကဘၣ်ယၤသ့လၢအကျိၤအကျဲဒၣ်ဝဲ တၢ်အဝဲတမ့ၢ်အိၣ်တုၤဝဲက့ၤ ပမ့ၢ်တဲအဝဲ အဝဲဂုာ်ကျဲးစၢးလၢနွဲၣ်အူလီၤဒီး နွဲၣ်အူမးမးလီၤအဝဲန့ၣ် အဝဲနွဲၣ်အူဒီးနွဲၣ်အူဒ်ကျိၤကျဲယၤနီၤ အတၢ်န့ၣ်ဘျးစဲထီၣ်လၢ KNU မးမး KTLA မးမး ဆိမးမးလီၤတၢ်န့ၣ် တညီလီၤက့ၤဘၣ်နီၤ ဘၣ်ဆၣ်သနာ်က့ဒီးမၤဝဲအသရၣ်အိၣ်လီၤ မုၢ်တနံၤဘၣ်ကိၢ်တ့ၢ် ပှၤသ့ၣ်တဖၣ်န့ၣ် အသရၣ်အိၣ်လီၤ. ဒီးအဃိန့ၣ်ဒီး ယအဲၣ်ဒိးတဲန့ၣ် တၢ်အိၣ်သးလၢအဂၤတမံၤန့ၣ် ပထံပကီၢ်ပူၤ ပလီၢ်ကဝီၤခဲခဲအံၤတၢ်အိၣ်သးသ့ၣ်တဖၣ်အံၤန့ၣ် ဘၣ်ဃးဒီးမုၢ်ကျိၤဝဲၤကွာ်န့ၣ် ဒိၣ်စိလီၤရုၢ်ရုၢ်လီၤ. မုၢ်ကျိၤဝဲၤကွာ်ဒီး တုၤလၢပထံပကီၢ်မး ပတၢ်သဘျ့မ့ၢ်တန့ၢ်ဒံးဘၣ်န့ၣ် မုၢ်ကျိၤဝဲၤကွာ်မ့ၢ်ဒိၣ်စိလၢပပှၤကလုာ်ကျါဘျီန့ၣ် ပတကိးလၢစုကဝဲၤတၢ်ဘၣ်ဂ့ၤဂီၢ်လၢၤဘၣ် အဝဲန့ၣ်မုၢ်ကျိၤဝဲၤကွာ်တၢ်ဘၣ်ဂ့ၤဂီၢ်ကဟဲအိၣ်ပှၤသပှၢ်ကတၢၢ်လီၤ. ဘျီန့ၣ် လၢန့ၣ်တဖုအိၣ်ဒီးအသုး ပယီၤကမၤဝဲဒ်သိးပဝဲပှၤကညီဖိ ပစးထီၣ်တၢ်ပၢဆှၢသီသီလီၤ. တချုးလၢကညီဖိစးထီၣ်တၢ်ပၢဆှၢသီသီ အိၣ်ဝဲဒၣ်တကရူၢ်ဖိတကရူၢ်ဖိ တမျး ဘၣ်တမျးတၢ် ခိၣ်ဆူၣ်ဖးထီဒ်အီၤန့ၣ် ပှၤကညီဖိအအါကတၢၢ်လီၤ. ခိၣ်ဆူၣ်ဖးထီတမျးတၢ်လီၤ တၢ်စံၣ်တအိၣ် ဘၣ်တမျးတၢ် ပတၢ်အံၤလၢခံန့ၣ် ကကဲထီၣ်သးန့ၣ် ပဘၣ်ခိးန့ၢ်ဝဲဒၣ်ပှၤမုၢ်ကျိၤဝဲၤကွာ်အတၢ်ပူၤ အထူပူၤစ့ပူၤန့ၣ် မ့ၢ်ဒၣ်ဒ်သိးတမျးလီၤဝဲန့ၣ် ဟဲအီၣ်ဃုာ်ပတၢ်ဝဲဘၣ်ခိးန့ၢ်အတၢ်ဘံၣ်တၢ်ဘၢ ဒ်သိးခဲ BGF သ့ၣ်တဖၣ်လၢညါကအိၣ်လၢ ရွှေကုက္ကို န့ၣ် အဝဲသ့ၣ်တဖၣ်န့ၣ် ဘၣ်စိာ်စုကဝဲၤ စုကဝဲၤလၢ တရူးသ့ၣ်တဖၣ်အဂီၢ်အၢန့ၣ်မး အဝဲသ့ၣ်တဖၣ်န့ၣ် စုကဝဲၤန့ၣ်လၢ ဘၣ်ဟံးန့ၢ်တၢ်ဘံၣ်တၢ်ဘၢလၢတရူး ဒီးဘၣ်ခိးတၢ်ဘံၣ်တၢ်ဘၢလၢပှၤကညီဖိလၢ ပှၤလၢတဖိးသဲစးဟဲနုာ်လီၤသ့ၣ်တဖၣ်န့ၣ် မ့ၢ်ဘၣ်မၤသံမၤသံဝဲလီၤအၢန့ၣ် အဝဲန့ၣ်ပှၤကိးလၢတခိးလဲၣ်ခး တခိးလဲၣ်ခး အတၢ်ဖံးတၢ်မၤလၢတဘၣ်ဘၣ် တၢ်လၢတဘၣ်ဘၣ်သ့ၣ်တဖၣ်န့ၣ် တၢ်ကဘၣ်သ့ဃၢၤလီၤ. နအီၣ်မ့ၤဝံၤလီခီန့ၣ် နဘၣ်သ့ဃၢၤလီၤ ပှၤသ့ဃၢၤကိးဂၤဒဲးလီၤ. ပတမ့ၢ်ဆၣ်ဖိကီၢ်ဖိဘၣ်. တၢ်လၢတၢ်အီၣ် ပအီၣ်ဝံၤပှၤတသ့ဃၢၤဘၣ်န့ၣ် မ့ၢ်တၢ်ဆၣ်ဖိကီၢ်ဖိလီၤ. ပနာ်လၢပှၤပအီၣ်တၢ်ဝံၤန့ၣ် ပသ့ဃၢၤခွးကီးလီၤ. ပှၤသ့ဃၢၤန့ၣ် ပှၤဘၣ်သ့ဃၢၤလၢအဃံအမိၢ်ကၠီကၠီလီၤ. တမ့ၢ်ဧါ. မုၢ်တနံၤန့ၣ် ပှၤသ့ၣ်တဖၣ်အံၤန့ၣ် တၢ်ကသ့ဃၢၤကွံာ်အီၤဒ်န့ၣ်လီၤ. အီၣ်ဘၣ်စၢၤဒၣ်ဝဲတၢ်လၢလီခီပူၤ မုၢ်တနံၤန့ၣ် တၢ်ကသ့ဃၢၤကွံာ်အီၤလီၤ. အဃိန့ၣ်န့ၣ် တၢ်ကသ့ဃၢၤဝဲလီၤတံၢ်လီၤဆဲးလီၤ. ပထံၣ်ဝဲဒၣ်သပှၢ်ကတၢၢ်လၢပခိၣ်ပနၢ်သ့ၣ်တဖၣ်အံၤန့ၣ် တလီၤကီတၢ်ဃူတၢ်ဖိးဘၣ်. အဃိတနံၤညါဒီးဆူမဲာ်ညါန့ၣ် ပကဘၣ်ဒုးတၢ်ဒုးလၢအသီတဘိလီၤ. တလီၢ်ကီတၢ်ဃူတၢ်ဖိးဘၣ်ဒီး ပကယါနၤလၢအသီတဘိလီၤ. လၢတၢ်အ့ၣ်လိာ်ဆိးက့လိာ်ကွၢ် လီၢ်ကီ မ့ၢ်လီၢ်ကီလၢ debate လၢ ဆိၣ်လိာ်သးဃီ လီၢ်ကီလၢထိဟါ မ့ၢ်ကနိဟါ ဘၣ်မၤယါန့ၣ် ဘၣ်ကိးပဒိၣ်တီနံၤ ဟဲဃီ ဟဲလၢကနိ ဟဲလၢထူထူ ဟဲလၢယီၢ်ယီၢ် ဘၣ်တဲဝဲဒၣ် မၤယါန့ၣ်တဂ့ၤ. အဃိန့ၣ်န့ၣ် ပခိၣ်ပနၢ်သ့ၣ်တဖၣ်ဒီး ပကဘၣ်မၤန့ၢ်အကျဲလၢအသီတမံၤ မ့ၢ်အီၤလဲၣ် 2017 ဟ့ၣ်လီၤတၢ်ကလုၢ်မၤသံဝဲဒၣ်ပှၤရိၣ်ကၠၣ်ဖိဃိးကလီၢ်ဘျဲၣ်, တၢ်ဂ့ၢ်တၢ်ကျိၤထီၣ်တဘျီဃီလၢဟီၣ်ခိၣ်ဒီတဘ့ၣ်ဘီမုၢ်စၢဖှိၣ်ကရၢ, အနံၣ်လၢဆံမးတအိၣ်ဘၣ် ဒိးန့ၢ်ဘၣ်တၢ်ဘျုးတၢ်ဖှိၣ်သ့ၣ်တဖၣ်အါအါဂီၢ်ဂီၢ်, တုၤဒၣ်လဲာ်လၢပှၤကရဲၣ်ကျဲၤန့ၢ်တၢ်လီၢ်တၢ်ကျဲကက့ၤလီၤဘၣ်လၢ ရၢခၢကီၢ်မနုၤဒုမနုၤ ပှၤမၤနၢၤပှၤအူစါပ့ပှၤဟံၣ်ဂီၢ်, အထံဒိၣ်အကီၢ်ဒိၣ်အပဒိၣ် ဟဲပၢၢ်လီၤပလဲၤကိးလီၤသုဒုန့ၣ်တယၤ ဟဲထီၣ်လၢပီၣ်လဲၣ်ပူၤန့ၣ် မ့ၢ်တပီၣ်လဲၣ်ဃၣ်ဝဲဘၣ် ဒုးမ့ၢ်ဝဲတဲမ့ၢ်ပီၣ်လဲၣ်ဃၣ်ဝဲ ဟဲဒီဒူၣ်အတၢ်, ဘၣ်ဆၣ်ပဝဲပှၤကညီဖိသ့ၣ်တဖၣ်န့ၣ် ပတုၤလီၤလၢအနံၣ်အါန့ၣ်ဒီး ပှၤရိၣ်ဟ့ကၠၣ်ဖိသ့ၣ်တဖၣ်န့ၣ် အနံၣ်လၢအစးတဖၣ်အစးတမ့ၢ်ဧါ, ဘၣ်ဆၣ်ခီဖျိလၢပတၢ်ဃူတၢ်ဖိးတအိၣ်ဘၣ်, ပတၢ်ဒုးနဲၣ်ထီၣ်ပသးလၢ တၢ်တီတၢ်လိၤတအိၣ်ဘၣ်အဃိန့ၣ် ပဝဲသ့ၣ်တဖၣ်န့ၣ် ပှၤတသ့ၣ်ညါပှၤဘၣ်, နၢ်ပၢၢ်လီၤနီၤ ပှၤတသ့ၣ်ညါပှၤဘၣ်. ဘၣ်မနုၤအဃိလဲၣ် ပတၢ်ဃူတၢ်ဖိးတအိၣ်, တၢ်ခဲလၢာ်ခဲဆ့န့ၣ် မ့ၢ်တၢ်ဃူတၢ်ဖိးလီၤ. တၢ်ဃူတၢ်ဖိးန့ၣ် မ့ၢ်ဝဲဒၣ်သူၣ်ထီၣ်ဝဲဒၣ်ထံကီၢ်ဂံၢ်ဘါလီၤ. ထံကီၢ်တဘ့ၣ်ကအိၣ်အဂီၢ်န့ၣ် လိၣ်ဝဲဒၣ်ထံဖိကီၢ်ဖိကမျၢၢ်ဖိကဘၣ်အိၣ်လီၤ. ပှၤတပှၢ်ကစၢၢ်တဖျၢၣ်အလိၤန့ၣ် ကဘၣ်အိၣ်ဝဲဒၣ်ဒီးလၢၢ်အိၣ်ဒီးလ့, ဒီးကဘၣ်အိၣ်ဒီးသ့ၣ်ထူၣ်ဘၣ်ဘိသ့ၣ်တဖၣ်န့ၣ်လီၤ. ထံချၢကီၢ်ချၢသ့ၣ်တဖၣ်ကစၢၢ်တနီၤန့ၣ် ပှၤလဲၤပူတၢ်တဃာ်, တၢ်တဃာ်သ့ၣ်တဖၣ်န့ၣ် ပှၤပာ်လၢနံၣ်လၢဆံဆံလီၤန့ၣ် ကဲထီၣ်ကစၢၢ်, တၢ်လူၢ်သုဆိကမိၣ်တၢ်လူၢ်နီၢ်နီၢ်တမ့ၢ်တၢ်လူၢ်ဘၣ် ကဲဒၣ်တၢ်တဃာ်အလူၢ်, နာ်က့န့ၣ် လီၤဂာ်ဒ်သိးကစၢၢ်လီၤ အတူၢ်သ့ၣ်တဖၣ်န့ၣ်ရၤမး. အဃိန့ၣ် ကစၢၢ်ကလိပှၢ်ဒ်ကဘၣ်အိၣ်ဒီးသ့ၣ်သ့ၣ်မ့ၢ် ကဘၣ်အိၣ်ဒီးနီၢ်လါဟ့သ့ၣ် ကဘၣ်အိၣ်ဒီးသ့ၣ်ထူၣ်လၢလါသ့ၣ်, အိၣ်က့ၤလံာ်တိကျိ လံာ်တိကျိ လံာ်တိကျိ လီၤပှံၤလီၤပှီၤန့ၣ် ဟဲက့ၤကွၢ်အ့ၣ်ဒီးယသဝီဖိ အိၣ်သယုၢ်အိၣ်သညိ ကၢ်သရၣ်ဒိၣ်ဖျိဝ့ၢ်တဲဝဲန့ၣ် အါတညီလၢၤဘၣ်ဘျီအံၤ, လီၤဖျိလီၤကၠီလံ, လီၤဖျိလံ ဒီပုၢ်ဝဲၢ် နသဝီသ့ၣ်တဖၣ်န့ၣ်လီၤဖျိလီၤ. ပှၤလဲၤခူၣ်ထူ ပှၤလဲၤခူၣ်ဆ့တုၤလၢနဟံၣ်ခီၣ်ထံးလံဘျီညါအံၤ ပှၤတရီလီၤ. ပှၤလူၤထူကျိၤထူက့ၤ, ပှၤဝဲတလူၤလၢ ပှၤဟးတူကွၢ် ပှၤဟးကါကွၢ် ပှၤဟးယူၤဝဲလၢယီၢ်ဒ့, ပှၤမၤလၢကပျီ တုၤလၢကပၤတမ့ၢ်ဘၣ်. ပှၤမၤလၢစဲးန့ၣ် ဒီးဒဲးယံၤဒဲးသ့ၣ်တဖၣ်န့ၣ် technology အဝဲန့ၣ် scam သ့ၣ်တဖၣ်န့ၣ် ဟးလူၤဃုတၢ်ဘၣ်ဂ့ၤမး ထူက့ၤန့ၣ် တၢ်တံတံတၢ်တံတံတၢ်တၢ် လၢန့ၣ်ထူလ့ၣ်က့ၤ, ခိၣ်တပျုာ်ထီၣ်ဒၣ်လၢသုးက့ယဲၢ်ပူၤန့ၣ် ကဝၢ်တၢ်ဖိတၢ်လံၤအါကတၢၢ်လီၤ. ကဝၢ်တၢ်ဖိလံၤအိၣ်ဒီဒူၣ်ဒံးဧါ, ဒီဒူၣ်ဒံး တၢ်ထူးတၢ်တီၤသ့ၣ်တဖၣ်တကးဘၣ် နာ်က့ဒီး ယဆိကမိၣ်ဒီး ပှၤကယါဝဲဒီး ကညီဖိကယါဝဲဆူမဲာ်ညါအါန့ၣ် ပှၤကညီဖိန့ၣ်မၤတဂ့ၤ တုၤလၢ မၤဘျီန့ၣ် တဒ်သိးကလုာ်ဂၤမၤဘၣ်နီၤ အီၣ်တသ့ဘၣ် ပှၤကညီဖိန့ၣ် တုၤလၢအီၣ်ဘျီန့ၣ် အီၣ်ပှဲၤပှဲၤဖဲန့ၣ်လီၤ ဟ့ၣ်ဟဲမၤပှဲၤတဂ့ၤနီၤ အီၣ်ဖဲလီၤ အဝဲသ့ၣ်န့ၣ် မၤလံ ကညီဖိနာ်က့န့ၣ် တဒါလီၤ မၤကီ ပှၤဂၤမၤနတမၤနစူဝဲသ့မ့ၢ်ဧါနီၤ ခိၣ်နၢ်မၤလဲၤလိၤအီၣ်လဲၤလိၤဒီး နကတဲလၢတၢ်ဃူတၢ်ဖိးလၢထံရူၢ်ကီၢ်သဲးဂ့ၢ် နတဲတန့ၢ်လၢၤဘၣ်တၢ်, နကလဲၤကွၢ်လိၤလိၤခဲခဲလၢ အဝဲန့ၣ် ကျဲခံဘိလၢနကလဲၤတဲတဘိန့ၣ် နမ့ၢ်လီၢ်ကီၢ်တၢ်သဘျ့နီၢ်ကီၢ်လၢပယီၤမီၤစိရိၤအအိၣ်ဒီး နကဘၣ်ဒုးပယီၤမီၤစိရိၤတုၤလၢအလီၤပှီၤ, ဒီးမ့တမ့ၢ်အီၤန့ၣ် နမ့ၢ်ဒုးသကိးတၢ်ဒ်သိးခဲခဲန့ၣ် KNU သ့ၣ်တဖၣ် KNLA သုး မဟာမိတ်သ့ၣ်တဖၣ်န့ၣ် ဒုးသကိးတၢ်မၤန့ၢ်က့ၤ သုးကလၢၤသ့ၣ်တဖၣ်န့ၣ် okay ကဒုးပှဲၤနံၣ်လဲၣ် ပကဘၣ်အိၣ်ဒီး ပကဘၣ်အိၣ်ဒီးတၢ်တိာ်လီၤပာ်လီၤနံၣ် အဝဲန့ၣ် နစီမံကိန်းကဘၣ်အိၣ်မး ကဲ okay 5 နံၣ် 5 နံၣ်စီမံကိန်းဧါ ခီပညီ အဝဲန့ၣ် 5 နံၣ် project မး အဝဲန့ၣ် 10 years ဧါ ခီပညီ ပကဘၣ်အိၣ်ဒီးတၢ်တိာ်ကျဲၤဒ်န့ၣ်တခါခါ တအိၣ်ဘၣ် အဝဲန့ၣ် ကွၢ်လၢမိၢ်သးဒုးလီၤဒုးဒုး ကွၢ်လၢ ကဲန့ၣ် တၢ်တိာ်ကျဲၤတအိၣ်နီတမံၤ တညီဝဲလဲၣ် မ့ၢ်ဧါနီၤ တညီဘၣ် ရၢခၢၣ်သ့ၣ်တဖၣ်န့ၣ် စးထီၣ်ဝဲဒၣ်တၢ်ပၢၢ်ဆၢန့ၣ် 2009 ဘၣ်ယၤ အတၢ်အိၣ်ဝဲ 17 နံၣ်လံ 17 နံၣ်န့ၣ် အသုးမုၢ်သံၣ်ဘိ အတၢ်ကရၢကရိသ့ၣ်တဖၣ်န့ၣ် အဆူၣ်ထီၣ် အကိးထီၣ် အါထီၣ် ဒိၣ်ထီၣ် တီထီၣ်န့ၣ် ခီဖျိလၢတၢ်ဃူတၢ်ဖိး တၢ်ဒိကနၣ်လိာ်သး နၢ်ပၢၢ်ဧါ ပဝဲသ့ၣ်တဖၣ် ပမ့ၢ်ဟဲက့ၤပာ်ဖှိၣ်ထီၣ်သးခဲ သုးသ့ၣ်တဖၣ်န့ၣ် အိၣ်ဒီဒူၣ်လီၤ သုးအိၣ်ဒီဒူၣ်လီၤခဲ မ့မ့ၢ်လၢ KNU အသုးဟီန့ၣ် ပကအဲၣ်ဒိးကွၢ်လၢ KNU မ့ၢ်လဲၤလၢကီၢ်ဘျးစဲမ့ၢ်န့ၢ်ဘၣ်ဖုးအီၤန့ၣ် သုးခံဖုကပိာ်ခံဧါ သုးခံဖုမ့ၢ်ပိာ်ခံလီၤန့ၣ် ဘၣ်ကဲထီၣ်ဝဲဒၣ်တအူသံသီတၢ်မၤဒီးကၢ်သိး ပတံၤပဒိၣ်ကွဲၤထူဝ့ၣ်တဲဝဲန့ၣ် အအိၣ်န့ၣ်ကဲထီၣ်သ့ ဘၣ်ဆၣ်သနာ်က့န့ၣ် ကရၢလၢအဂၤမ့ၢ်တပိာ်ခံဘၣ် ကၢ်သိးအိၣ်တီၢ်သ့ၣ်တဖၣ်ဒီး ကဘၣ်ကဲထီၣ်က့ၤကီၢ်သူလ့ၤတခါဃီလီၤ ပှၤတဒူၣ်အံၤ ဘျီန့ၣ် ကဘၣ်စဲးဒုးတၢ်ဆူမဲာ်ညါဒီး ကဘၣ်မၤလီၤပှီၢ်ဝဲကရင်ပြည်နယ် ကဘၣ်ထုးဝဲကရင်ပြည်နယ် ဝန်ကြီးချုပ် သ့ၣ်တဖၣ်ခဲလၢာ်ခဲဆ့ ကဘၣ်ဟံးန့ၢ်က့ၤတၢ်စိတၢ်ကမီၤလၢကရင်ပြည်နယ် ကဘၣ်လဲၤဝဲဆူမဲာ်ညါတပတီၢ် တပတီၢ်န့ၣ်လီၤ. အဝဲန့ၣ် ကဘၣ်အိၣ်က့ၤဝဲဒ်န့ၣ်တပတီၢ်မးနီၤ တၢ်ဆိလီၤပာ်လီၤမ့ၢ်တအိၣ်ဘၣ်ဒီး KNU မ့ၢ်ဒုးဒုးဒၣ်ဝဲလဲၤဒၣ်ဝဲပာ်စၢၤ ပကအိၣ်မးစဲးကဲလီၤ ပတၢ်ဆၢကတီၢ်လဲၤခိၣ်နၢ်န့ၣ် အဟးကွံာ်တဂၤဝံၤတဂၤ တဂၤဝံၤတဂၤ တဂၤဝံၤတဂၤ အလီၢ်လံၤက့ၤအသီဟဲ အလီၢ်လံၤက့ၤအသီဟဲလီၤ. အဝဲန့ၣ် အဃိန့ၣ် တနံၤညါမ့ၢ်တၢ်ကတိၤဖုၣ်ဖုၣ်ဖိလၢယအဲၣ်ဒိးတဲဒီး လံာ်ပရၢမုၢ်ဂီၤခံဘ့ၣ်, လံာ်ပရၢခံဘ့ၣ်အံၤန့ၣ် မ့ၢ်ဝဲဒၣ်လံာ်ပရၢလၢ အဝဲန့ၣ် တၢ်ဟ့ၣ်ပလီၢ်လိာ်သး ဒီးတၢ်တဲနၢ်ပၢၢ်လိာ်ပသး ဒီး မၤထွဲတမၤထွဲဒ်အဝဲန့ၣ်သုမူဒါနီၤ, တၢ်ဟ့ၣ်သုလံ တၢ်တဲသုလံန့ၣ် ဒ်သိးသုဝဲသုကွဲးထီၣ်လံာ်အသိးန့ၣ် ပှၤဝဲပှၤကကွဲးလီၤသ့လီၤ. ဘၣ်မနုၤဃိလဲၣ် သုတဲလိာ်သးထးခိၣ်ဘ့ၣ်တသ့ဒီး ထံၣ်လိာ်သးလၢမဲာ်တဘူၣ်ဒီး ဘၣ်ကွဲးလၢလံာ်ယါန့ၣ်မးန့ၣ် အဝဲန့ၣ် သုတိၢ်နီၣ်တၢ်ဂ့ၤတစဲးဖိ, အန့ၣ်ပှၤကိးလၢပှၤနၢ်တီၢ် ထံၣ်နီၤတဲသကိးတၢ်ဒီး နီၢ်က့န့ၣ် နဘၣ်နီၢ်က့န့ၣ်ဒီး နဘၣ်လူၤလၢနီၢ်က့အခီၣ်ထံး, နအိၣ်လၢနီၢ်က့အကၠီၤန့ၣ် အဘၣ်နၤဆါ, နဘၣ်အိၣ်လၢနီၢ်က့အခီၣ်ထံးန့ၣ် အဘၣ်နၤတဆါဘၣ်. မၤယံာ်ယံာ်ယၤ မၤယံာ်ယံာ်ပျိၢ်သီၣ်ဝဲန့ၣ် ပျိၢ်က့ၣ်ဝဲ, ပထံၣ်ပခိၣ်ပနၢ်သ့ၣ်တဖၣ်အံၤန့ၣ် တၢ်ဆီၣ်လီၤသး တၢ်ဘှီဂ့ၤလိာ်သးတအိၣ်ဘၣ်, ယၤအံၤတၢ်ဂ့ၤမးမးလီၤ. နကျဲလၢကစၢၢ်ခိၣ်န့ၣ် နကျဲလၢ highway န့ၣ် လီၤဆီလိာ်သးမး, နကျဲလၢကစၢၢ်ခိၣ်န့ၣ် ပလူၤပလၤအါန့ၣ် တဘျီခီၣ်န့ၣ် အမိၢ်တၢ်အမိၢ်လံၤသ့ၣ်တဖၣ်န့ၣ် လီၤကျူလီၤကျီသ့ မ့ၢ်ဧါ, လီၤကျီနဘၣ်မၤဃံးထီၣ်ယဲ, နတမၤဃံးထီၣ်ဝဲ အဝဲတပျးဒီး အဘ့ၣ်ရံးယဲ ရံးဘျီဒၣ် တဘ့ၣ်တၢ်ဂ့ၤဘၣ်န့ၣ်, အဝဲရံးန့ၣ် နဒိးန့ၢ်ချံးဟးဒံး, တၢ်ဘျုးဒိၣ်မး ဒီပုၢ်ဝဲၢ်သ့ၣ်တဖၣ် တနံၤညါအံၤလၢပတဲသကိးဘၣ်လၢကီၢ်သူလ့ၤ Freedom Talk လီၤ. Bye bye.